Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲ, အကူာ်န့ၣ် 43 ကူာ်, အဃိန့ၣ်ဒီးပတမၤယံာ်မၤနီၢ်ပသးလၢၤဘၣ်, ဒီးတၢ်ပိာ်တၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ် အသုသ့ၣ်လွံၢ်ဂၤန့ၣ် ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိ, ကၠီထီၣ်ဝဲဒၣ်ဒီးတၢ်ဖိတၢ်လံၤ, ဒီးဒ်သိးလၢ ဟဲခးန့ၢ်ဝဲဒၣ်တၢ်ဟိဖးကြဲးကြၢးတဒုန့ၣ် ကးဃ့န့ၢ်ဝဲအညၣ်, ဝံအထန့ၣ်ညၣ်လဲၤလဲၤလီၤ အဃံတမီၤဝဲဘၣ်. တဘျီန့ၣ်အသုသ့ၣ်န့ၣ်လဲၤကဒီးတၢ်နၤ လဲၤလဲၤလဲၤတၢ်န့ၣ်ကဘၣ်လၢ မုၢ်ထူၣ်ထီၣ်တဘျီန့ၣ် ခီဝဲတၢ်န့ၣ်ကစၢၢ်န့ၣ်ပာ်မးတဖျၢၣ်ဒီးတဲဝဲ နကဘၣ်လဲၤခီဂာ်ဝဲပှၢ်မုၢ်သီထိ ပှၢ်ဖးဒိၣ်ကစၢၢ်လၢအသီတဖျၢၣ်န့ၣ်, ပှၤဖးဘံၣ်ခိၣ်န့ၣ်တဲအီၤ ကဲပုၢ်ဒ့, ဖါတံၢ်, အန့ၣ်ပကလဲၤပှၢ်တဘ့ၣ်ဒုး, နပဟဲလီၤတုၤတၢ်လၢအတကွီၢ်မဲာ်ညါလံ, အဃိန့ၣ်ဒီး ပကဘၣ်အိၣ်ပလီၢ်ပဒီပသးနီၤ, နဟးနးနါကိၤဟးနးနါကြီတၢ်တဂ့ၤ ဒီးသုသ့ၣ်န့ၣ် တဲလီၤဝဲသး တၢ်တမ့ၢ်လၢပှၤလီၢ်လံၤဖီ, တမ့ၢ်လၢပှၤသီသီနီတဂၤ, သုသ့ၣ်ဒီးကဲဝဲမိၤဆိလီၢ်လံၤကန့ၣ်, အလၢသ့ၣ်ညါဝဲကိးဂၤဒဲးက့ၤလီၤ. တဘျီန့ၣ်လဲၤ, လဲၤလဲၤလဲၤတၢ်ဖဲန့ၣ်တဘံၣ်အဖိနၤတၢ်တဲဝဲ, လၢတၢ်မဲာ်ညါန့ၣ် ပှၤကျီတၢ်သီၣ်တခါနၤဧၢ, တီကွၢ်, တီကွၢ်ဒ်သိးဒီးပှၤကျီဝဲဝးအသိးန့ၣ် ဟ့ၣ် ကနၣ်ကနၣ်ကနၣ် မတၤဒုလဲၣ်. ပှၤနၤသုသ့ၣ်န့ၣ်ကနၣ်ဝဲဒၣ် တၢ်ကျီတၢ်သီၣ်တခါန့ၣ် ဒ်သိးမၤလၢပှၤကျီသ့ၣ်ကျီဝးအသိးလီၤ. နတဘျီန့ၣ်, မ့ၢ်ပှၤဒူပှၤတဝီအိၣ်ဖျၢၣ်ဖျၢၣ်ဟီနၤ, နဖးလံကျိန့ၣ်ကးဝဲ, ဖါတံၢ်တဲအီၤဒီးဖိဒိၣ် မံၤပှၢ် မံၤပှၢ်ဝဲလဲၣ် အတၢ်တဲအီၤမးဖိ, နလဲၤထံၣ်ဒီးပှၤဒူပှၤတဝီဖျဲၣ်, ခူပူၤပှၢ်ပူၤအံၤ, လွဲၢ်တခီ တဲအါတၢ်တဂ့ၤ, နဲနတဲအါတၢ်ဆူၣ်ဖံ, မ့ၢ် နတဘျီန့ၣ်သုသ့ၣ်န့ၣ် လွဲၢ်လွဲၢ်လွဲၢ်လီၤဒုး, တၢ်သီၣ်လီၤမးနၤ, လွဲၢ်ဝဲဘူးထီၣ်တၢ်သီၣ်လီၤမးလီၤဒုး လဲၤကွၢ်ဖဲန့ၣ် တထံၣ်ကျဲနီတဘိဘိက့ၤဘၣ်, တထံၣ်ပှၤကူပှၤကညီဟးအခီၣ်လီၤက့ၤဘၣ်, တဘံၣ်အဖိဒီး, လၢကဒီးတၢ်မဲာ်ညါန့ၣ်, နတၢ်သီၣ်ကဒီးတီကွၢ်, တီကွၢ်, တီကွၢ်နၤ ဖးဘံၣ်ခိၣ်သ့ၣ်ညါဝဲလိာ်ညါမးနၤဧၢ, တၢ်ဒီးဖါတံၢ်, ပျဲပျဲပျဲ ကကမွၤလၢတၢ်မဲာ်ညါတထံၣ်, အအံၤန့ၣ်သုဟးလၢကလီၢ်ခံဒုး, ကးက့ၣ်ကးကူတဲပိၢ်တဲအါတၢ်တဂ့ၤနီၤ, နပျးထီၣ်ဝဲဖးဘံၣ်ခိၣ်ခံန့ၣ်, အဖးဘံၣ်ခိၣ်န့ၣ် အဝဲလွဲၢ်ဝဲလၢတၢ်မဲာ်ညါနၤ ဒီးကျိတကျိးန့ၣ် ကၠီၣ်ဝဲကျိလၢအစုဒ်လၢန့ၣ် ပှၤဆဲးထီၣ်ပာ်ဝဲကနၤလီၤ, နီၣ်ပာ်လီၤဝဲမဲာ်ဖိသကနၤလီၤ, ဒီးအဒ်မ့ၢ်ထံၣ်တၢ်လီၤတိၢ်လီၤဆီဒုး, နခွဲးလီၤဒီးပိာ်ယံၤလီၤ, တဘျီန့ၣ်သုသ့ၣ်န့ၣ်လွဲၢ် လွဲၢ်တၢ်န့ၣ်ဘူးထီၣ်ကဒီးတဘံၣ်အဖိနၤ တၢ်သီၣ်လီၤမးနၤ, တၢ်သီၣ်လီၤမးလီၤဒုး, လၢန့ၣ်ဒ်သိးလၢဖးဒ့ၣ်ဆူၣ်န့ၣ် သးကိၢ်ရူဒီးနၤဒီး, သံ, ကစၢ်ကျီမံၤ, တၢ်လၢခူပူၤပှၢ်ပူၤမ့ၢ်တၢ်ဂဲၤမးတၢ်တဘၢဘၢအံၤ, မွၤလၢကကမွၤတပှၢ်တၢၢ်ဒၣ်ကလၤဧၢ, လၢန့ၣ်အပၢ်တဲအီၤဖိခွါ နထ့သးထ့သး, နဲနမ့ၢ်ဟးလၢခူပူၤပှၢ်ပူၤနသးစူၤနီတစဲးဘၣ်, အိၣ်ဃိဒိ, ဖးလံကျိတၢ်ကပၤအၢဒီး, ပှၢ်ယီၤဖး နဲနမ့ၢ်ဟးနပိာ်တလၢ, လၢန့ၣ်ဘၣ်လၢဖးဒ့ၣ်သုကိၢ်လူတၢ်ဖးပျဲၢ်ဟဲကီညါထး နယီၤဖးတၢ်ပျဲၢ်, ယညါမးဖးလံကျိခိၣ်သးဃံသီၣ်ကျါ, ဝဲပုၢ်ဒ့, ဝဲနဲနယၤထုးခိၣ်သးဃံတဖျၢၣ်လဲၤလိာ်ထံလၢအဆူၣ်လီၤထဲလၢာ်လံ နပတုာ်အီၤတစဲးဖိသု, နဲနကျိၤဒီးကါခိၣ်သးဃံတၢ်လၢမဟါမိၢ်ဂီၤ အတဘျဲဘၣ်နၤဒံး, ဖးဘံၣ်ခိၣ်ကွၢ်လီၤ, တၢ်တဲအီၤပုၢ်ဒ့, နတဲအါတၢ်ဆူၣ်ဆူၣ်ယဲန့ၣ် နခိၣ်သးဃံဒုးကဘုးလၢနီၤ, ထံဆးထံဆး တဲအါတၢ်မ့ၢ်ဆူၣ်, ဝဲဘျီန့ၣ်အိၣ်ဃဲ အသုသ့ၣ်န့ၣ်လဲၤကဒီးဝဲဆူညါနၤ, လၢန့ၣ် နတၢ်တဲဝဲတၢ်သီၣ်န့ၢ်အီၤဖဲန့ၣ်ပှဲၤထီၣ်သၢဝီ တၢ်သီၣ်န့ၢ်အီၤဖဲန့ၣ်ပှဲၤထီၣ်သၢဝီဒ်သိးလၢ ပှၤကျီသ့ၣ်ကျီဝၣ်အပူၤန့ၣ်, မ့မ့ၢ်လၢ ဖးဘံၣ်ခိၣ်ဒုးအဘၣ်သးမွၤကွၢ်ဝဲတထံၣ်, ကဲဖါတံၢ်, ဒ် အိၣ်ခိးတၢ်ဖဲတဘံၣ်အဖိနီၤ, ကကမွၤတၢ်တမံၤ, ဘျီန့ၣ်ဖးဘံၣ်ခိၣ်န့ၣ်ဆ့ၣ်နီၤဂီၤက့ၤလီၤခီလံ နဖါပျဲၢ်ဂီၤက့ၢ်လီၤခီၣ်န့ၣ်, ဘၣ်ထုကဖၣ်သၣ်ကမဲထီၣ်ဝဲဒၣ်နံၤနူၤ, နံၤနူၤန့ၣ် ရူးထီၣ်ဝဲတၢ်အူတၢ်ဘီန့ၣ်, တဘျီဒီးဖဲန့ၣ်တၢ်ခိၣ်တၢ်ဃၢၤန့ၣ် တဘံၣ်အဖိန့ၣ် ကလံၤန့ၣ်ဟဲအူညါမး, ကလံၤန့ၣ် ဟဲအူညါမးဖဲန့ၣ်တတီၤဖိန့ၣ်, ပှၤ ဖါဘံၣ်ခိၣ်န့ၣ်ကၠီၣ်ထီၣ်မဲာ်န့ၣ်, ပှၤလၢန့ၣ်သုသ့ၣ်ကၠီအံၤနၤဧၢ, တၢ်တဲအီၤဒီးဖျဲၣ်ဖိဒိၣ်, ခွါ, ဒီးနစံးတယါနတၢ်န့ၣ် နကွၢ်တၢ်န့ၣ် မတၤဒုးဖျါလီၤ. ဖါဘံၣ်ခိၣ်တဲအီၤ ပှၤပှၤပှၤ ဘၣ်ဃးလၢ ဖါတံၢ်တဂၤန့ၣ် စးတၢ်အူတၢ်ဘီဒီးပှၤနၤဧၢ, ဂဲၤတၢ်ကသွံကဖး အဲၣ်ဒိးစါကွၢ်ဝဲ, မ့ၢ်ရၢအံၤန့ၣ်မ့ၢ်ပအီပီဧါ ပငီငါန့ၣ် နီၢ်အဲၣ်ဒိးစါပှၤဝဲ. အဃိန့ၣ်ဒီး တမံၤဂ့ၤတမံၤဂ့ၤ တလိၣ်ဘၣ်ကိၢ်ဘၣ်ဂီၤဘၣ်. တၢ်မၤဝဲန့ၣ် တမ့ၢ်တၢ်ဂုၤတၢ်ဂၤခူကစၢ်ကီၢ်ကစၢ်မၤဝဲဘၣ်. မ့ၢ်ဒၣ်ဖါတံၢ်တဂၤန့ၣ် ဒီးကအဲၣ်ပှၤလီၤနီၤ, အဲၣ်ဒိးစါပှၤ. အဃိန့ၣ်ဒီးတၢ်တမံၤဂ့ၤတမံၤဂ့ၤန့ၣ် ဖါတံၢ်တဂၤဒုး နတက့ၤတုၤလၢအလီၢ်အကျဲဒံးဘၣ်. အဃိန့ၣ်ဒီး ဒ်သိးမးလၢ အဂဲၤဒီးပှၤလီၤ. ဒီးခဲမနၤဒုး ပကထံၣ်ဘၣ်တၢ်ကီတၢ်ခဲတဘျဲးဘျဲးသု. လၢန့ၣ်လီၤဒုး ဖါဒ့ၣ်သုးနၤ တၢ်တီထိၣ်ဖိဆီဖိသံဒီက့ညါဒုး ထံၣ်ဘၣ်တၢ်ကီတၢ်ခဲမနုၤလဲၣ်, လိၣ်ဘၣ်ပျံၤဘၣ်. တဘျီဒီး ဖါဘံၣ်ခိၣ်လၢတၢ်ကပၤအအါတၢ်တၢ်ပုၢ်ဒ့ဖါဒ့ၣ်သုး, ပှၤတပံၤ နမ့ၢ်တဲမၤတဘၢဘၢန့ၣ် လၢအခီၣ်ထံးခါဟဲအိၣ်မၤတုၤလၢန့ၣ်ဒီး နတကူးအကီးဘၣ်လီၤ. လၢန့ၣ်ဖါဒ့ၣ်သုးမုၢ်မှံနီၤယံၤနၤဧၢ, ပှၤသးဂ့ၤနာ်က့ ပှၤဖါန့ၣ်ဂ့ၤပူၤဘျီဘျီယံၤလီၤ. ကွၢ်ဖါဘံၣ်ခိၣ်မုာ်နာ်က့ ကွၢ်ဟဲမုာ်ပူၤဘျီဘျီလီၤ. ဘၣ်တဘျီဘျီဝဲကွၢ်ဝဲတမုာ်ဘၣ် မ့ၢ်ဘၣ်လၢသးဟဲထီၣ်န့ၣ် ဖါပျဲၢ်ဂီၤန့ၣ်ညါ ဟဲ တၢ်တဲအီၤကၠီ နတဲအါတၢ်ဆူၣ်ဆူၣ် နမ့ၢ်ကိးဒီးကိးဖဲပုၢ်ဒ့သုးဘၣ်လံသၢ နဲနကိးတုၤလၢဖါဒ့ၣ်သုး ဖါဒ့ၣ်သုး နထးခိၣ်ဘျီဧါ. ဖါပျဲၢ်ဟဲကိးကယၤဝဲဖါဘံၣ်ခိၣ်ယံၤနၤဧၢ, အပၢ်န့ၣ်ဂၢၢ်ဒီး တၢ်တဲအီၤပှၤသုတရဲၣ် နသုဒီသကိးသၢဂၤအံၤ သုမ့ၢ်ပျဲလီၤသုခံန့ၣ် တလီၤဆီဒီးထွံၣ်ဒီးသးမညီဘၣ်ဖဲလဲၣ်. သုင့ငါင့ငါ လ့ၣ်ပှၤဟဲလူၤတၢ်အၢတၢ်သီ, သုမၤပျုၤဧါ. သုသၢဂၤအံၤ သုမ့ၢ်ပျဲလီၤသုခံန့ၣ် တလီၤဆီဒီးထွံၣ်ဒီးသးမညီဘၣ်, ပတုာ်က့ၤဒံး. လၢန့ၣ်မိၤဆိဖးဒိၣ်ဖါတကံၢ်ကိၢ်လူၤရီၤက့ၤနၤဧၢ, တၢ်သုသ့ၣ်သၢဂၤန့ၣ် နီၢ်မၤသးတၢ် နီၢ်ညါဘီၣ် တၢ်လဲၤခီဖျိဒီး န တမ့ၢ်လၢတထဲန့ၣ်ဒံးဘၣ်, လူၤပှၤသူၣ်က့သးပှၢ်တထဲန့ၣ်ညါဘၣ်. အဃိဒီး တၢ်ဘၣ်သးမၤမၤ တၢ်ဘၣ်သးတဲအါတဲအါလီၤ. မ့မ့ၢ်လၢပှၤလၢပၢၤသူၣ်ပၢၤသးန့ၣ်ဒီး ပှၤတၢ်တဘျီကန့ၣ် ဒ်သိးဖါတကံၢ်န့ၣ်, ပှၤဖါတကံၢ်အ့န့ၢ်သုသ့ၣ်လီၤဒီး အိၣ်ဃဲ လၢန့ၣ်ဖါဒ့ၣ်သုးကွၢ်ဝဲဖါလံကျိတဘျီတဘျီ, ကွၢ်ဝဲဖါဘံၣ်ခိၣ်တဘျီတဘျီ, မၤသးပှၤတၢ်ဒ့စၢၤယံၤယဲန့ၣ် ဖါဒ့ၣ်သုးနာ်က့အသးတဂ့ၤယံၤဘၣ်နၤဧၢ. တဘျီန့ၣ်ဝဲနၤသုသ့ၣ်န့ၣ် ကွၢ်လီၤမဲာ်ယၤခီယၤခီဧါ, လဲၤတၢ်ဆူညါဒုးတၢ်မုာ်ဒုးအိၣ်ဒံးဧါ. အသုသ့ၣ်န့ၣ်လဲၤ ဒီးဝဲဆူညါနၤလဲၤ လဲၤလဲၤလဲၤန့ၣ် ပှၤဘၣ်ထီၣ်ဝဲကစၢၢ်ကပၤ, ဘၣ်ထီၣ်ဝဲကစၢၢ်ကပၤန့ၣ် ဖါဘံၣ်ခိၣ်တဲအီၤကဲတၢ်တဲအီၤဖါတံၢ်ဧၢ, နဒုး ပလဲၤထီၣ်မ့ၢ်တုၤလၢတၢ်ပျိခိၣ်မး ပကမံလီၤ, ပကတ့ဒီးပလီၢ်ပကျဲ. ဖါဒ့ၣ်သုးအိၣ်လၢတၢ်ကပၤဒီး တၢ်တဲအီၤထီၣ်ခီတဲပိာ်တဲအါတၢ်တဂ့ၤ, သုသ့ၣ်န့ၣ်လဲၤထီၣ်ညါမးဃီဃာ်ဃီဃာ် တၢ်ကဘၣ်ထီၣ်ဝဲကစၢၢ်တဖျၢၣ်န့ၣ် ဒုးတဘံဒုးတဘံဘၣ်, တၢ်မ့ၢ်သးဒၣ်တၢ်ဒ့စၢၤယံၤတၢ်တဲဝဲ ပှၤထီၣ်ညါမးတကူၣ်သ့ၣ်န့ၣ် ထီၣ်ဒီးထီၣ် ထီၣ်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 တပျ့ၤတပျ့ၤမ့ၢ်န့ၣ်ကဘၣ်လၢ မုၢ်ဘၣ်လီၤမုၢ်လီၤယဲၢ်ဘီဘျီန့ၣ်န့ၣ်, နလဲၤဝဲတုၤလၢတၢ်လူၤပျိခိၣ်န့ၣ်, ပှၤတုၤလၢလဲၤဝဲတုၤလၢတၢ်လူၤပျိခိၣ်တဘျီဒီး အကွၢ်ဝဲတၢ်လီၢ်တၢ်ကျဲတရၢန့ၣ်, နတၢ်တဲဝဲပှၤတၢ်မုာ်ဂ့ၤမးနၤဧၢ, အိၣ်ဒီးဖီဒီးမဲထီၣ်က့ၤ, ဒီးဒ်သိးလၢသ့ၣ်သူဝၣ်သးလၢ ပှၤအီၣ်ဝဲဒီးအိၣ်က့ၤ, တၢ်ဒီသူဒီလၢ်လၢအမံၤဒီးပှၤအီၣ်ဝဲဒီးအိၣ်က့ၤ, ဒီးထံကျိဖိန့ၣ် ပှၤအိၣ်မးလၢတၢ်ပျိခိၣ်ဖိဖဲန့ၣ်တဘိနၤဧၢ, အပှၤဘၣ်ပိာ် တဘျီန့ၣ် အသုသ့ၣ်န့ၣ်လဲၤခီဒီးဖဲန့ၣ်တၢ်မဲာ်ညါတဘျီဖိအါ ကဘၣ်တ့ထီၣ်ဒဲဖိကၠီ, ကဘၣ်တ့ထီၣ်ဒဲဖိကၠီန့ၣ် ကွၢ်ဝဲသ့ၣ်တရၢန့ၣ် လၢကတ့ဒဲဖိကၠီတဖျၢၣ်ဃီဒီးအါ တအိၣ်ဘၣ်နၤဧၢ, သ့ၣ်တရၢန့ၣ် အါလၢသ့ၣ်ဖိဝၣ်ဖိသ့ၣ်ဆံးလီၤ, ဒ်သိးလၢသ့ၣ်ဒိၣ်ကျိၤသီလၢကဘၣ်ဝဲခံဖီဟုသၢဖီဟုဒီး နဃုဝဲတဘၣ်ဘၣ်နၤဧၢ, တဘျီန့ၣ် ဖါဘံၣ်ခိၣ်န့ၣ်တဲဝဲကဲတၢ်ဒီးဖါတံၢ်ဧၢ, ဒုးတမံၤဂ့ၤတမံၤဂ့ၤဒုး နပှၤ ပကဘၣ်တ့ထီၣ်ဒဲဖိကၠီခံဖျၢၣ်သ့ နကွၢ်သ့ၣ်ဖိဖဲန့ၣ်ခံခိၣ်ဒုး ကဘၣ်မး တဖီဟုဒုးတအိၣ်တဝးဘၣ်, ဒီးအဒ့ဒီး နကွၢ်န့ၣ် အဒ့ဒီးပြံကဒီးက့ၤ, တၢ်တဲပကတ့ထီၣ်ဒဲဖိကၠီတဖျၢၣ် ပကအိၣ်ဖဲန့ၣ်လွံၢ်ဂၤဒုး အါ တသ့ဘၣ် တၢ်တဲဖါတံၢ်ဧၢ, ဖုဒ့သ့ၣ် အဃိန့ၣ်ဒီး ပကတ့ထီၣ်ဒဲဖိကၠီခံဖျၢၣ်, ကဲ တၢ်တဲဖါတံၢ် နဲဒီးနဖိခွါဖါဒ့ၣ်သုးန့ၣ် သုတ့ထီၣ်ဒဲဖိကၠီတဖျၢၣ်, မ့မ့ၢ်လၢယၤဒီးယပုၢ်ဒ့ဖါလံကျိန့ၣ် ပကတ့ထီၣ်ဒဲဖိကၠီတဖျၢၣ်, သ့ၣ်ခံခိၣ်န့ၣ် တဘျီန့ၣ်လဲၤကျီန့ၢ်ဝဲသ့ၣ်ဖိဝၣ်ဖိ, ဒၣ်က့ၤတွံၢ်ထီၣ်တွံၢ်ထီၣ်တွံၢ်ထီၣ်ဝဲဒီးပျံၤမုၢ်န့ၣ်ဝံၤန့ၣ် ပှၤတ့ထီၣ်ဝဲဒဲဖိကၠီဖဲန့ၣ်, နတ့ဒဲဖိကၠီဖဲန့ၣ်ခံဖျၢၣ်, အဘၢၣ်စၢၤဒုးအိၣ်တစဲးဖိ တၢ်သ့ၣ်ဖဲန့ၣ်ခံခိၣ်န့ၣ်, တ့ထီၣ်ဝဲဒဲဖိကၠီဖဲန့ၣ်ဝံၤန့ၣ် အသုသ့ၣ်န့ၣ် ဟဲက့ၤလီၤလၢသ့ၣ်ခီၣ်ထံးန့ၣ်, ပှၤမၤအီၣ်မ့ၤမၤအီထံဒုးအီၣ်လီၤမ့ၤဒီးတၢ်တိာ်တၢ်ဂံၢ်လီၤ. ဒဲးအီၣ်ဝဲနီၢ်ကီၢ်လါဒီးအတကိးမံၤဒီးအကံၢ်ကူၣ်မံၤဒီးအသ့ၣ်ညါဘၣ်နၤ ပဒဲးအီၣ်ဝဲဒီးသ့ၣ်သၣ်ဝၣ်ဖျိဖဲန့ၣ်, နအီၣ်ဝဲဒီးမ့ၤဒၣ် အသုသ့ၣ်န့ၣ်တုၤလၢအီၣ်မ့ၤအီထံဝံၤတဘျီန့ၣ် ဆ့ၣ်နီၤတဲသကိးတၢ်ဖဲန့ၣ်တဘ့ၣ်အဖိဒီး အါ မုၢ်ကခံတုၤလီၤ. ကဲ, တၢ်တၢ်ဖးတံၢ်ဧၢ ဒၢးထံ, ဝံၤဒီးပထီၣ်လၢပလီၢ်လီၤ. တဘျီန့ၣ်အသုသ့ၣ်န့ၣ် ဒၢးထံဒၢးနိဖဲန့ၣ်တဂၤတပီၤ ဝံၤန့ၣ်, ဒ်သိးလၢဖးဘံၣ်ခိၣ်န့ၣ် က့ၤထီၣ်လၢတၢ်လီၢ်ခံတစဲးဖိ, အဝဲန့ၣ်ကဝီၤလီၤဝဲစုကွီၤဖဲန့ၣ်ခံကွီၤနၤဧၢ, အသ့ၣ်တကဝီၤ, ဒီးဖးတံၢ်တကံၤန့ၣ်အသ့ၣ်တကဝီၤ, ဖးတံၢ်တကံၤဒုးကစၢ်မ့ၢ်မၤဝဲသ့လီၤ. တၢ်မ့ၢ်သးဒီးမိၤဆိဖးဒိၣ်ဖးဘံၣ်ခိၣ်အီၤဒုးမၤသးလၢပှၤကျါန့ၣ် အတၢ်အူတၢ်ပီန့ၣ်ဆူၣ်ပူၤတစဲးဖိ အဃိန့ၣ်, အဝဲန့ၣ်ကဝီၤလီၤဝဲစုကွီၤဝံၤန့ၣ် က့ၤထီၣ်ဝဲလၢသ့ၣ်န့ၣ် က့ၤထီၣ်န့ၣ်ကွၢ်လီၤသးဖျါလီၤ. မ့ၢ်တဲကသွံကဖးတၢ်ဒုး ဟူဒုးတဟူဘၣ်, ဘၣ်ဆၣ်သနာ်က့ဒီးကွၢ်လီၤသးဖျါမုၢ်နီၢ်လီၤ. အန့ၣ်အိၣ်ဝဲတုၤလၢမုၢ်ခံလီၤတုၤန့ၣ်, ဖဲန့ၣ်တၢ်ခိတၢ်ဃၢၤန့ၣ် တၢ်အိၣ်ညါမၤဘှ့းယုၢ် လၢတၢ်တသီၣ်တၢ်တသဲ တၢ်ဖိလံၤဖိဃၣ်ထိၣ်ဖိလံၤဖိလံၤ လူၤနိဃဲယုၢ်ဖိဃဲဖိ တၢ်အၢတၢ်တြီၢ် ထိၣ်ခ့ထိၣ်ကီ ကယူၤတြဲကယူၤပှၢ် ထိၣ်ဂံၢ်ဆီမံၤအၢ တၢ်တသီၣ်တၢ်နီတမံၤဘၣ်. အိၣ်မၤဘှ့းယုၢ် ပှၤ နဒ်သိးလၢ ဖးဘံၣ်ခိၣ်န့ၣ် တဲဝဲဖးလ့ကျိနၤဧၢ, ဂ့ၤတၢ်ဒီပုၢ်ရ့ၣ်, တၢ်တနၤယဲဒုးကၠီဒဲး, တၢ်ကမၤသးဒီးပှၤ, တၢ်ကမၤသးဒီးပှၤအံၤ တမ့ၢ်လၢခူလၢပှၢ်လၢအကစူၢ်အကစၢ်ကဂဲၤဘၣ်. လၢဖးတံၢ်တဂၤန့ၣ် ကမၤပှၤလၢတၢ်ကသွံကဖး, အဃိန့ၣ် နကနၣ်ကၠီကလုာ်အီၤ, နမ့ၢ်ကနၣ်ကၠီကလုာ်ဒုးဂ့ၤလီၤ, နမ့ၢ်တကနၣ်ကၠီကလုာ်ဘၣ်ဒီး နဒုးနကထံၣ်ဘၣ်တၢ်ဆူးတၢ်ဆါ, နကထံၣ်ဘၣ်တၢ်သွံၣ်တၢ်ယီၤ လၢန့ၣ်ဒီး တဲဝဲတၢ်တၢ်ကၠီ ပိာ်နခံဒုး နမ့ၢ်တဲယၤလၢတပှၢ်တၢၢ်ဒုး ကမၤက့ၤလီၤ. တဘျီန့ၣ် သုသ့ၣ်န့ၣ် တဲသကိးတၢ်ဖဲန့ၣ် ကသွံသွံကဖးဖး ကသွံသွံကဖးဖးန့ၣ် ပှၤမုၢ်ခံလီၤခံလီၤတုၤန့ၣ် လါပိာ်ပီလၢမူခိၣ်န့ၣ် ဟဲကပီၤလီၤလံ. နတၢ်တနၤန့ၣ် တၢ်တဲဝဲဘၣ်လၢလါထီၣ်, လါထီၣ်အဃိန့ၣ် လါကပီၤဒီးသုသ့ၣ်န့ၣ် အိၣ်တၢ်န့ၣ်သ့ၣ်ပြံဝၣ်ပြံအဃိန့ၣ် ဒ်သိးလၢသ့ၣ်ခီၣ်ထံးသ့ၣ်ကွၢ်လီၤတၢ်ဖျါလီၤ တဲဝဲ. အန့ၣ်သုသ့ၣ်န့ၣ် ခီ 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 ခီတၢ်ဖဲန့ၣ်တဘ့ၣ်အဖိန့ၣ် လၢတၢ်လူၤဝဲဘးခီတကပၤန့ၣ် နလၢဘးခီလၢ အသုသ့ၣ်လဲၤဝဲတၢ်မဲာ်ညါလၢန့ၣ်တကပၤန့ၣ် နတၢ်သီၣ်တခါနၤဧၢ, တၢ်သီၣ်ညါမး ဒ်သိးမ့ၢ် တၢ်ဖိလံၤဖိဃၣ် သီၣ်ကိးတစိၤက့ၤ, အသုသ့ၣ်န့ၣ်ကနၣ်တၢ်ယၤခီယၤခီ, တၢ်တီဖဲလဲၣ်, နဖးတံၢ်, ပုၢ်ဒ့, တၢ်ဒီဒီတနၤညါ တုၤလၢမုၢ်ခံတုၤဖးဖီမုၢ်တကွၢ်လါဒီး တၢ်သီၣ်မးယဲယဲတခါမနုၤဒ်လဲၣ်, ဖးဘံၣ်ခိၣ်ဒုးတဲဝဲဖးလံကျိန့ၣ် တၢ်တီပုၢ်ဒ့, တဲပိာ်တဲအါတၢ်တဂ့ၤခီ, ပှၤနသုသ့ၣ်န့ၣ်ခီဒီးခီ, ခီ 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 ခီဝဲန့ၣ်, ခီဝဲဖဲန့ၣ်တဘ့ၣ်အဖိဒီး, ပှၤတၢ်န့ၣ်ဟဲဘူးထီၣ်ဘူးထီၣ်လီၤဒ်သိးလီၤဂာ်ဒ်သိးလၢပှၤကညီတဲတၢ်နၤဧၢ တၢ်ခါတမ့ၢ်လၢတၢ်ဖိလံၤဖိဃၣ်ကိးသီၣ်ပှ့ၤသီၣ်ဘၣ်နၤဧၢ, တၢ်အံၤသီၣ်လၢပှၤကညီတဲတၢ်, မ့မ့ၢ်လၢ မိၤဆိဖးဒိၣ်ဖးတကံၤဒီးအဖိခွါဖးဒ့ၣ်သုန့ၣ်, နကၠီၣ်ကျိလၢစုလၢနခီတၢ်ဃဲ, အနတၢ်ဟဲသီၣ်ဘူးထီၣ်ဘူးထီၣ်, ဖဲန့ၣ် သုသ့ၣ်န့ၣ်ကွၢ်ကၠိဝဲတဖျါဘၣ်န့ၣ်, ဖဲန့ၣ်ကွၢ်ကၠိဝဲဘူးကဖျါန့ၣ် ဖဲတၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူထီၣ်တဘျီဃီလီၤနၤဧၢ, ကလံၤန့ၣ်ဟဲအူထီၣ်ညါမး, နကလံၤန့ၣ်ဟဲအူန့ၣ် နသ့ၣ်လၢသုသ့ၣ်ထီၣ်အိၣ်ဝဲဖဲန့ၣ်ခံခိၣ်န့ၣ်, နဟူးညါမးယီၤယုၢ်, ယီၤယုၢ်, ယီၤယုၢ်နၤဧၢ, ပှၤ နတခီခီလၢသ့ၣ်ဒၣ်ဝဲဒုးကယၣ်လီၤသးက့ၤလီၤ. နဒီးခီ, ခီဝဲဒၣ်တဘ့ၣ်အဖိဒီးကလံၤန့ၣ်အူလီၤယၤနၤ, တုၤလၢကလံၤအူလီၤယၤလီၤဒီး အသုသ့ၣ်န့ၣ် တခိၣ်ခိၣ်ဒၣ်ဝဲလၢသ့ၣ်န့ၣ် လီၤကမၢကမၣ်လၢာ်ကၠီဒီး ဒ်သိးလၢ မိၤဆိဖးဒိၣ်ဖးဘံၣ်ခိၣ်န့ၣ်ကွၢ်တၢ်ဖဲန့ၣ် ဒီးဖးတံၢ်ဂၤ လီၤမၢ်, ပှၤအသုသ့ၣ်တထံၣ်လိာ်သးလၢၤဘၣ်နၤဧၢ, အနီၢ်ကီၢ်န့ၣ် အသုသ့ၣ်ဖဲန့ၣ်န့ၣ် လွံၢ်ဂၤန့ၣ် အိၣ်ဝဲလၢသ့ၣ်ခံလီၤ. တၢ်မၤကဒါသုသ့ၣ်မဲာ်သၣ်, အသုသ့ၣ်န့ၣ်ကွၢ်လိာ်သးတဖျါလၢၤဒီး, ထံၣ်ဝဲလၢဒဲဖိကၠီၣ်ပူၤန့ၣ် တၢ်အိၣ်နီတမံၤလိာ် ဖးဘံၣ်ခိၣ်ဆိကမိၣ်တၢ်လၢအသးပူၤ, ပှၤဖးတံၢ်ဒီးဖိခွါဂၤမ့ၢ်စံၣ်လီၤဟီ, ဒီးမ့မ့ၢ်လၢ ဖးဒ့ၣ်သုဒီးပၢ်ဒီးကွၢ်ဝဲဖးဘံၣ်ခိၣ်တထံၣ်ဝဲက့ၤဘၣ် ဆိကမိၣ်ဝဲလၢအသးပူၤ, နဖဲလဲၣ်နၤ, ပှၤဒီသကိးခွါဖိဒိၣ်ဂၤမ့ၢ်စံၣ်လီၤဒုးမ့ၢ်ဝဲလဲၣ်နၤ, တဲပိာ်ကတၢၢ်ဒီး, ဒ်သိးလၢသ့ၣ်ခီၣ်ထံးန့ၣ်, ပှၤ ဖးဘံၣ်ခိၣ်ဒီးဖးလံကျိန့ၣ် အဝဲထံၣ်လီၤဝဲလၢပှၤဟဲခံဂၤနၤဧၢ, ဟဲညါမးကီဃါကီဃါ ဟဲဘူးလီၤဒုး အဝဲထံၣ်လၢ ဖးဒ့ၣ်သုးတၢ်ပၢ်နီၤ, နထံၣ်လၢဖးဒ့ၣ်သုးတၢ်ပၢ်န့ၣ် အတၢ်ကွၢ်တၢ်လၢသ့ၣ်ခံန့ၣ်, အိ ဖိဒိၣ်, အိ မၢ်ဖိ, ပဒီးသုခံဂၤ သုအိၣ်လၢသ့ၣ်ခံန့ၣ်လီၤ, ဟဲက့ၤလီၤလံဘျးဖိ, ဟဲက့ၤလီၤမ့ၢ်ချ့ ဟဲက့ၤလီၤမ့ၢ်ချ့, ပှၤတၢ်ကတၢၢ်ဘၣ်ပှၤလံ တၢ်ကတၢၢ်ဘၣ်ပှၤလံ. ဒီးတၢ်တဲဝဲမ့မ့ၢ်ကဒီးလၢ မိၤဆိဖးဒိၣ်ဖါတကံၤဒီးဖိခွါဖးဒ့ၣ်သုးန့ၣ် ထံၣ်ဝဲဒ်န့ၣ်က့ၤလီၤ. ပှၤတၢ်မၤကဒါသုသ့ၣ်မဲာ်ခံခီနၤဧၢ, အဘၣ်ဒီးဖါတံၢ်ယၤန့ၣ် တၢ်တဲဝဲတၢ်အူတၢ်ပီဒီး ဖးဆူညါ, ဘၣ်ဃးလၢတၢ်မၤကဒါပှၤမဲာ်တကပၤန့ၣ်, ဘၣ်ဃးလၢတၢ်လီတၢ်ဝ့ၤတကပၤန့ၣ်, တဘျီန့ၣ် အဝဲနာ်က့သုသ့ၣ်ခံန့ၣ် ခံဂၤနာ်က့ထံၣ်ဝဲဖးဘံၣ်ခိၣ်က့ၤလီၤ. အပှၤ တခီခီလၢကီၢ်လီၤသးန့ၣ် ဘူးတံၢ်လံန့ၣ် နၢ်ဟူဝဲလိာ် ဖးဘံၣ်ခိၣ်ဆိကမိၣ်တၢ်လၢအသးပူၤ အါ ပီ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 , ဘၣ်တၢ်ဝဲဒုးဘၣ်ဒီးတၢ်ကမၤကဒါယမဲာ်တစိၤစိၤအသု, မ့တမ့ၢ်လၢတၢ်မၤကဒါယမဲာ်တစိၤစိၤဘၣ်ဒုး, ဝါ တမ့ၢ်ဘၣ် ဖါတံၢ်ဖါတကံၤန့ၣ် ပှၤကညီလၢအိၣ်ဒီးတၢ်အူတၢ်ပီမုၢ်နၤခီလံတကံကၠီၣ်ဝဲကဲ, ပှၤဟဲကိးတၢ်သီၣ်ဖဲန့ၣ်ဝၣ်ဘၣ်ခီလီၤဒီး နဂ့ၤမးလၢကစံၣ်လီၤကိးတၢ်လၢသ့ၣ်ခီၣ်ထံးဒုး ညီဝဲလဲၣ်. ဖးဘံၣ်ခိၣ်န့ၣ် တၢ်ဒီးကဲပုၢ်ဒ့ဧၢ, ဆဲထီၣ်ဘၣ်နကျိဝံၤလံမ့ၢ်ယၤ, ကွၢ်လၢပှၤဒီဖိပၢ်ဖဲန့ၣ်ခံဂၤန့ၣ် တၢ်ကိးဝဲဖဲန့ၣ်နံၤနူၤနံၤနူၤန့ၣ်, ဒီးမ့မ့ၢ်လၢန့ၣ်ခံဂၤနာ်က့န့ၣ် ဒ်န့ၣ်က့ၤလီၤ. နၤကိးယၤကိး နၤကိးယၤကိး ပှၤကိးတန့ၢ်ဘၣ်နၤ တဘ့ၣ်အဃိန့ၣ် လၢတၢ်ကပၤထံးန့ၣ် နပှၤကလုၢ်သီၣ်နၤဧၢ, အိၣ်ဒိၣ်ဖု, အိၣ်ဒိၣ်ဖု, တၢ်ပၢၢ်လီၤလၢပှၤကညီတဖုနၤ အိၣ်ညါမးဖဲန့ၣ်ယဲၢ်ဂၤဃုဂၤန့ၣ်, ဒ်သိးလၢမိၤဆိဖးဒိၣ် ဖါတကံၤဒီးဖိခွါဖးဒ့ၣ်သုးန့ၣ်ထံၣ်ဆိဝဲနၤ, နထံၣ်လၢပှၤဟဲကိးဒိၣ်ဖုဒိၣ်ဖုဖဲန့ၣ်, အနကွၢ်ဝဲန့ၣ် ကွၢ်တၢ်ဘၣ်လၢပှၤဃုအီၣ်ဃးအီၣ်တၢ်ဖိလီၤဒ်န့ၣ် နဝဲ ဟဲဘူးထီၣ်လၢသ့ၣ်ခီၣ်ထံးန့ၣ် ဟဲတဲသကိးတၢ်ဒီး ဖးဘံၣ်ခိၣ်, ဟဲတဲသကိးတၢ်ဒီးဖးလံကျိနၤဧၢ, အဃိန့ၣ်ဒီးဘၣ်သုဘၣ်ကနၣ်အီၤယီယီနီၤ တၢ်တကူန့ၣ် သုမ့ၢ်တကနၣ်အီၤယီဘၣ်ဒီး အဝဲဘံဘူစၢၤသၢသး, နတၢ်မၤပျံၤသုသ့ၣ်မဲာ်န့ၣ်ခံပၤ, ဒ်သိးလၢမိၤဆိဖးဒိၣ်ဖါတကံၤဒီးဖိခွါဖးဒ့ၣ်သုးန့ၣ် ထံၣ်ဝဲဒၣ်လၢဖးလံကျိဒီးဖးဘံၣ်ခိၣ်န့ၣ် ဟဲလၢသ့ၣ်ခီၣ်ထံးအတၢ်ဟဲကိး အဃိန့ၣ်ဒီးသုသ့ၣ်ဒုးစံၣ်လီၤဒုးတစံၣ်လီၤဘၣ်, ဒီးတၢ်ကိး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 တန့ၢ်ဘၣ်ဒီးတုၤလၢ အသုသ့ၣ်န့ၣ်ထံၣ်ကဒီးဝဲလၢပှၤဟဲလၢတၢ်ကပၤန့ၣ်န့ၣ် အတၢ်ဟဲကိးလီၤဒုးတဲသကိးဒီးဖးဘံၣ်ခိၣ်ဒီးဖးလံကျိန့ၣ် ထံၣ်ဝဲဒ်န့ၣ်, မ့မ့ၢ်လၢဖးဘံၣ်ခိၣ်ဃီဒီးဖးလံကျိန့ၣ် နပှၤတဲသကိးတၢ်လၢဘၣ်ခီန့ၣ် အဝဲတထံၣ်ဘၣ်, တနၢ်ဟူဝဲက့ၤဘၣ် တထံၣ်ဝဲက့ၤဘၣ်, ကွၢ်ဃီၤဝဲဒဲဖိကၠီၣ်ပူၤန့ၣ် တထံၣ်ပှၤကညီနီတဂၤက့ၤဘၣ်, ထံၣ်ဝဲလၢ ဖါတကံၤဒီးဖးဒ့ၣ်သုးန့ၣ် အတၢ်ဟဲကိးလီၤလၢသ့ၣ်ခီၣ်ထံးန့ၣ် တဲဝဲလၢတၢ်ကိၢ်တၢ်ဂီၤကၢအံၤကၢန့ၣ် မၢအတၢ်ဟဲက့ၤလီၤလၢသ့ၣ်ခီၣ်ထံး လဲၤဂီၤအိၣ်ဒီးအသ့ၣ် လဲၤဂီၤအိၣ်လၢအဒဲ, မၢဝဲကၢန့ၣ်, ဘၣ်ဆၣ်နာ်က့ဒီးလၢန့ၣ်ခံဂၤဒီး နတက့ၤလီၤဘၣ်. ဝဲတဘျီန့ၣ်ဒ်သိးလၢ မိၤဆိဖးဒိၣ်ဖါတကံၤန့ၣ် အသူၣ်ဒ့ဒီသးဒ့ဒီက့ၤနၤဧၢ, ဆိကမိၣ်ထီၣ်ဝဲလၢအသးပူၤ, မ့ၢ်ဖိဒိၣ်တဂၤအံၤ, ပှၤတဂၤအံၤ ပှၤဖးန့ၢ်ဒီးမံနီၢ်ကီၢ်က့ၤ ဒီးအဝဲကွၢ်ဃီၤဝဲတၢ်ဘူးတံၢ်လံလီၤ တၢ်ကလံၤအူမုၢ်ကီၢ်တဘ့ၣ်အဖိလီၤဒီး နဝဲဆိကမိၣ်ဝဲလၢအသးပူၤန့ၣ်, တၢ်အံၤမ့ၢ်တၢ်လံၣ်တၢ်လီဧါ, မ့ၢ်တၢ်နီၢ်ကီၢ်ဧါ, ပှၤဒၣ်ဝဲကနၣ်ဝဲပှၤတဲနၤန့ၣ်, တၢ်တဲဝဲတၢ်တရၢန့ၣ် အကိးတၢ်ဆၢကတီၢ်ကဲလီၤ. အကွၢ်လီၤဝဲန့ၣ် ဖးဘံၣ်ခိၣ်န့ၣ် တၢ်တဲသကိးတၢ်ဒီးပှၤတရၢန့ၣ် ပှၤမိၤဆိဧဲ, တၢ်တဲဒီးပလီၢ်ဖါတံၢ်သ့ၣ်, သုပျၢ်လီၤသးခံ သုလွံၢ်ဂၤယဲၢ်ဂၤ သုကလဲၤဖျဲး, သုသ့ၣ်န့ၣ်တဲသကိးတၢ်နံၤနူၤနံၤနူၤနံၤနူၤ ပှၤတဲဝဲလၢလီၤနၢ်ပူၤက့ၤလီၤ. လၢလီၤဒ်ဖးဒ့ၣ်သုးန့ၣ် ကွၢ်ဃီၤဝဲအပၢ်မဲာ်, တၢ်တဲအီၤပၢ်, မ့ၢ်ပှၤဒီသကိးပှၤတပအံၤဖဲန့ၣ်ခံဂၤန့ၣ် မ့ၢ်ဟဲက့ၤလီၤတပှၢ်တၢၢ်လၢသ့ၣ်ခီၣ်ထံးဧါ, နကနၣ်ဘၣ်သ့လဲၣ်ယဲ, တဲဝဲခီဒ်လံတကံကၠီၤဝဲကဲဒီးက့ၤလီၤသ့ၣ်ခီၣ်ထံးတဂ့ၤမုၢ်နီၢ်ခီန့ၣ်, မ့ၢ်ဘှီဝဲလၢသ့ၣ်ခီၣ်ထံးဃီဧါ, တဘျီဖိဒီးလၢသ့ၣ်ခီၣ်ထံးန့ၣ် ဖးဘံၣ်ခိၣ်တဲတၢ်နၤ, အိ ဖါတံၢ် ဟဲက့ၤလီၤ ဟဲက့ၤလီၤ, နကွၢ်ကွၢ်လၢယဒဲဖိကၠီမး ယတအိၣ်လၢဒဲဖိကၠီလၢနထံၣ်ဧါ, ဟဲက့ၤလီၤတခီ ဟဲက့ၤလီၤတခီ မၤမ့ၢ်ချ့သု, ဟဲက့ၤလီၤတၢၣ်ပီၣ်တၢၣ်ပီတဲသကိးတၢ်လၢ ပကပျီလီၢ်ပျီကျဲလဲၤထီၣ်အိၣ်လၢယသ့ၣ်တခိၣ်န့ၣ် ပှၤနၤတဲယၤတဲက့ၤလီၤ. နတဖၢမီၢ်ဖိလီၤနၤ, ဒ်သိးလၢ ဖါတကံၤန့ၣ် အသးဒ့ဒီမးကဒၢဒၢ ကဒၢဒၢ ကဒၢဒၢ ကဒၢဒၢနၤဧၢ, အကွၢ်လီၤမဲာ်ဒီဖိပၢ်ဖဲန့ၣ်ခံဂၤန့ၣ် တၢ်တဲဖိခွါ, ဘၣ်က့ၤလီၤအသးတၢ်မံၤဝဲ, နကွၢ်ကွၢ်ထံၣ် ဘၣ်ထံၣ်တၢ်နီတမံၤလၢၤလီၤ. နတဲလီၤဝဲသးဘၣ်နၤဘၣ်နၤန့ၣ်, ဝံထီၣ်ဝဲကျိဖိဝၣ်ဖိ, ကိးသးလၢကဟဲက့ၤလီၤ, မ့မ့ၢ်လၢ ဖးဘံၣ်ခိၣ်န့ၣ်, အလၢန့ၣ်ဖါတံၢ်ခံန့ၣ်ခံဂၤဒီး ဖါတံၢ်တဂၤဒီးအဖိခွါန့ၣ်, နကွၢ်လီၤဝဲဖါတကံၤန့ၣ် အတၢ်ကိးကိးတဲတဲအီၤ ပှၤဖးဘံၣ်ခိၣ်ကနၣ်လိၤညါဘၣ်နၤဧၢ, ဖးပျဲၢ်အရူန့ၣ်ညါတၢ်အူတၢ်ပီန့ၣ်, အူလီၤဖဲန့ၣ်စုညါသးပူၤန့ၣ် အူဖှါ, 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 ဒ်ဒိဝဲလၢမဲာ်သးချံလီၤဖီဖးဖီဖးဝံၤန့ၣ် အဝဲကွၢ်တၢ်လၢသ့ၣ်ခီၣ်ထံးဒီးတထံၣ်တၢ်နီတမံၤဒီး, ကွၢ်တၢ်လၢသ့ၣ်ခီၣ်ထံးတထံၣ်တၢ်နီတမံၤဘၣ်ဒီး အဝဲကွၢ်ဃီၤဝဲလၢဘၣ်ခီဘၣ်နၢၤ, အဝဲထံၣ်ဝဲပှၤဒီဖိပၢ်ဖဲန့ၣ်ခံဂၤန့ၣ် ဟဲက့ၤလီၤလၢသ့ၣ်တီလိၤနၤဧၢ, ဝဲကးကၠၢ်ကျီမံၤဧၢ, ဖါပျဲၢ်ကိးပသူနၤ, ဝဲဖါတံၢ် ဝဲဖါတံၢ်, က့ၤလီၤလၢသ့ၣ်ခီၣ်ထံးတဂ့ၤ. လၢန့ၣ်ခံဂၤ ပှၤဒီဖိပၢ်ဖဲန့ၣ်ခံဂၤန့ၣ် တၢ်တနၢ်ဟူဝဲတၢ်ဘၣ်. ဖါဘံၣ်ခိၣ်ကနၣ်ဝဲတၢ်အံၤဒုး, ပှၤဖါတံၢ်သးပှၢ်တဂၤလၢ ဂဲၤတၢ်အူတၢ်ပီန့ၣ် ပှၤန့ၣ်ကၠိဆူၣ်ဘၣ်ဃးလၢတၢ်မၤကဒါမဲာ်တၢ်ကါအံၤတမံၤန့ၣ်, ဒၣ်ဝဲ, နကမၤတပှၢ်တၢၢ် ကဆီဒိၣ်ကွၢ်ဝဲ, ကဲတၢ်တီပုၢ်ဒ့ မၤသီၣ်မၤသဲတၢ်တဂ့ၤအိၣ်ဃိဒိၣ်, ဖါဘံၣ်ခိၣ်န့ၣ်ရူလီၤဝဲတၢ်အူတၢ်ပီန့ၣ် နံနူနံနူတဘံၣ်အဖိန့ၣ်, ဖါပျဲၢ်ဂီၢ်ဒီးဝဲအကျိလၢ မူဖးဖီနၤဧၢ, အဖါဘံၣ်ခိၣ်န့ၣ် အဝဲကွၢ်လီၤဝဲလၢသ့ၣ်ခီၣ်ထံးန့ၣ်, အဝဲကွၢ်လၢဖါတံၢ်, ဖါတကံအသ့ၣ်ခီၣ်ထံးဒုး, တထံၣ်တၢ်နီတမံၤဘၣ်. ဘၣ်ဆၣ်နာ်က့န့ၣ် အဝဲကွၢ်ဝဲလၢတၢ်ခံးကျါလၢလါကပီၤကျါဘၣ်ခီတကပၤန့ၣ် ထံၣ်ဝဲလၢတၢ်မဲာ်သးချံန့ၣ် ဂီၤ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 န့ၣ် ဒ်သိးမးလၢ တၢ်ဝံတၢ်နါကၠိက့ၤလီၤ တၢ်န့ၣ် တမ့ၢ်လၢဘီၣ်သိၣ်တၢ်ကဝဲၤဘၣ်. အဖါဘံၣ်ခိၣ်သ့ၣ်ညါဝဲလံ, တၢ်မၤအီၤတပှၢ်တၢၢ်န့ၣ်, ဖါပျဲၢ်ကပဲာ်လီၤစက့လၢမုၢ်နီၢ်ဒံး အဂီၢ်ဒီးဝဲကျိပျီလၢတၢ်ဖးဖီန့ၣ်, ဖါပျဲၢ်ရူဒီးဝဲတၢ်အူတၢ်ပီဝံၤန့ၣ် ဂီၢ်ဒီးဝဲလၢ ကျိပျီလၢတၢ်ဖးဖီဝံၤန့ၣ်, မိၤဆိဖးဒိၣ်ဖါဘံၣ်ခိၣ်ခီထီၣ်ထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်, တဘျီန့ၣ်ဘၣ်ဃးလၢ မိၤဆိဖးဒိၣ်ဖါတကံဒီးဖိခွါဖါဒ့ၣ်သုးန့ၣ် ဝ့ၢ်ပဖုသံပျီၢ်ဂီၤဖးမးဆၢဖုနီၤ ဝ့ၢ်ဒီးကျိပအိၣ်ဒီးဒံးဘျဲၣ်, ပှၤနသုသ့ၣ်န့ၣ် ဒ်သိးမးလၢမဲာ်တူယူၤမးတဘ့ၣ်အဖိနၤဧၢ, နကၠီတမဲာ်လီၤန့ၣ်, ဝဲပၢ်, ဒီးလၢန့ၣ်, အိၣ်လၢသ့ၣ်ခံမ့ၢ်, ဖါပျဲၢ်ကိးကၠိနၤဧၢ, အိၣ်ဖိဒိၣ်, ဒီးသုအိၣ်လၢသ့ၣ်ခံဧါ, အလၢန့ၣ်ဖါဘံၣ်ခိၣ်သ့ၣ်ညါလၢအပှၤခံဂၤဒုး, တၢ်တပှၢ်လီၤလံ, အိၣ်ဖါတံၢ်, ကံၣ်လီၤသ့ၣ်ခီၣ်ထံးတဂ့ၤ, ကံၣ်လီၤသ့ၣ်ခီၣ်ထံးတဂ့ၤ, က့ၤထီၣ်ကဒါက့ၤလၢသုသ့ၣ်ခံမ့ၢ်ချ့, ပှၤနသုသ့ၣ်န့ၣ် တၢ်မၤသးအိၣ်လၢသ့ၣ်တီလီၤ နက့ၤတဖိထီၣ်ဂုာ်လီၤဝဲလၢသ့ၣ်ခံန့ၣ်, အက့ၤတဖိထီၣ်ဂုာ်လီၤဝဲတၢ်လၢဒၢဖိကၠီလီၤဒုးကသါညါ, ဝ့ၢ်ဖိခွါ, တၢ်မနုၤမၤသး ဒီးစံးမ့ၢ်သးမုၣ်ကီး ပှၤတဲသကိးတၢ်လၢသ့ၣ်ခီၣ်ထံးကျါကလီၤ ကျိပအိၣ်ထီၣ်ဒံးတၢ်ဘှံးပြါမး နကွၢ်လီၤဝဲတၢ်ခိၣ်တၢ်ဃၢၤန့ၣ်, သ့ၣ်ခီၣ်ထံးန့ၣ်ထံၣ်ဖါဘံၣ်ခိၣ်ဖါလံကျိနီတဘျီဝဲလဲၣ်, အတၢ်အိၣ်လၢသ့ၣ်ခံဒီး, ဖါဘံၣ်ခိၣ်န့ၣ် တၢ်တဲကၠီဖါတံၢ်ဧၢ, ပာ်သးမ့ၢ်ဂၢၢ် ပာ်သးမ့ၢ်ဂၢၢ်, အအံၤန့ၣ်ကဲဝဲဒၣ်တၢ်မၤကဒါပမဲာ်သးသ့ၣ်တၢ်လီၤ, ကံၣ်လီၤသ့ၣ်ခီၣ်ထံးနီတစဲးတဂ့ၤ နလၢန့ၣ်ဒီဖိပၢ်ဖဲန့ၣ်ခံဂၤန့ၣ် အမၤသးလၢဖါဒ့ၣ်သုးန့ၣ်, ပှၤတဂၤန့ၣ် ပှၤနၢ်ပူၤနၢ်တ့တအိၣ်ဘၣ်တဲဝဲ, ပှၤနၢ်ပူၤနၢ်တ့တအိၣ်ဒ်တမ့ၢ်လၢပှၤနူက့ၤနၤယွၤဒ်တမ့ၢ်ဘၣ်, အကစၢ်တဂၤအဂီၢ်န့ၣ် ခီဖျိလၢနးလီၤသးဘူၣ်, အနဝဲကွၢ်လီၤဝဲတၢ်လၢ ဘၣ်ခီတကပၤန့ၣ် လါဒုလါဒု, အတၢ်ကပီၤဒု ဖျါမးကဒၢဒၢကဒၢဒၢ နကွၢ်ဝဲတၢ်မဲာ်သးချံန့ၣ် ဂီၤဂီၤန့ၣ် အတၢ်အိၣ်မးဖဲန့ၣ်, အတၢ်ကွၢ်စူၤကွၢ်လံတၢ်နၤဧၢ တၢ်တဲအီၤပၢ်, နကွၢ်ကွၢ်လၢဘၣ်ခီန့ၣ်, တၢ်ကွၢ်စူၤကွၢ်လံတၢ်ခါန့ၣ်, န့ၣ် နကွၢ်န့ၣ်လါ, လါကပီၤလီၤန့ၣ်, ဖျါနၤဧၢ, သုသ့ၣ်ဒီဖိပၢ်ဖဲန့ၣ်ခံဂၤန့ၣ် ကွၢ်ထံဝဲယၤခီ, ယၤခီတၢ်ကွၢ်စူၤကွၢ်လံဒၣ်, ဖျါဆံမဲာ်သးချံနၤ, တဖျၢၣ်ဖျၢၣ်န့ၣ် တၢ်တဲဝဲအါအါနဲမီကဲသးနၤဧၢ, ဖါဒ့ၣ်သုးကိၢ်လူတၢ်အ့ဟ့ တၢ်တဲအီၤပၢ် နတခီမ့ၢ်လၢ ပယၢ်နခံန့ၣ် ဟးလၢခူပူၤပှၢ်ပူၤ, ထံၣ်တၢ်ဒူတၢ်ကိၢ်ဒုးထံၣ်ဖးန့ၣ်ဒီး, တၢ်မဲာ်သးချံကပီၤကလီန့ၣ် မီကဲသးအံၤဘၣ်ဘၣ်ပျံၤအါ, တၢ်တဲအီၤပၢ်, ယကနၣ်ကၠီဖါဘံၣ်ခိၣ်နမုာ်ဘၣ် ယကတခိးလီၤလၢသ့ၣ်ခီၣ်ထံးလီၤနၤ, ယကလူၤဖးထီဒံး, တဘျီနၤပၢ်တဲအီၤ တၢ်တဲဖိခွါဧၢ နဝဲဒုး, ပတမၤယါန့ၣ်ဘၣ် တၢ်တဲအီၤပၢ်တဲ တဘျီညါန့ၣ် ပကနၣ်ဖုးနကၠီဖါဘံၣ်ခိၣ်ကလုၢ်, ဝဲနဝဲခီနၤ ခီခီလီၤဒုး, အဖါပျဲၢ်ထ့သးတန့ၢ်လၢၤဘၣ်နၤ ကသံၣ်ဂၢၢ်တနၤဧၢ, တၢ်တဲအီၤပၢ်, ယကတခိးလီၤလဲၣ်, အနၢ်ပၢ်အီၤဒုး, တၢ်တဲအီၤဒီးသ့ၣ်ညါဖိခွါ နနာ်လီၤနသးမ့ၢ်ဘူၣ်တဘၢဘၢဒီးနမၤသး နးလီၤသးတဘူၣ်ဒ်လဲၣ် တၢ်ကသံၣ်ခံမံၤသၢမံၤပာ်ဖှိၣ်ဒီးသး တၢ်တဲအီၤပၢ် ယကလူၤထံၣ်ဖါပျဲၢ်အိၣ်လၢသ့ၣ်ခံန့ၣ် ထၢၣ်တဖျၢၣ်ဒီးကျိတကျိးလီၤ. စံၣ်ဂၤယါသ့ၣ်ဒ့လဲၤညါမးသူသူနၤ ဖါဘံၣ်ခိၣ်တဲကၠီ ပုၢ်ဒ့ဧၢ လွဲတဂ့ၤ တၢ်ကွဲန့ၣ်လွဲန့ၢ်နၤလီၤ. တဲပိာ်ကတၢၢ်ဒီး နဖါပျဲၢ်တခွ့လၢညါ တခွ့လၢလၢ သ့ၣ်ခီၣ်ထံးန့ၣ်လီၤညါလၢခီၣ်ဒ့ဆီ ဖါဘံၣ်ခိၣ်ကွၢ်ဝဲလဲၤသူ ဖါဒ့ၣ်သုးဝါဂီၤဖဲန့ၣ်တဘံၣ်အဃိန့ၣ် ဝါ နတၢ်ကိးပသူသီၣ်ညါမး ဝါ ဝါ ဒ်သိးဒီးတၢ်အံးလီၤဆီက့ၤလိာ်သးန့ၣ် နမၤတဲလၢဖးဒ့ၣ်သုန့ၣ် ပှၤတဂၤန့ၣ် ပှၤတပျံၤတၢ်နီတမံၤဘၣ်နၤ. အဖါပျဲၢ်တခွ့ဃီၤလဲၤဝဲဂီၤဖဲန့ၣ်ဘၣ်ခီန့ၣ် အဝဲထံၣ်ဝဲတၢ်ဖးသူဖးဒိၣ်ဖဲန့ၣ် တၢ်အိၣ်မးဖဲန့ၣ်သၢဒုလွံၢ်ဒုလွံၢ်ဒုယဲၢ်ဒုန့ၣ် အနဝဲအတၢ်ဟဲဝးတရံးဝဲန့ၣ် အတၢ်ကမွၤန့ၣ် မွၤတသ့က့ဘၣ်နၤ တၢ်နီၢ်ဒိၣ်နၤ. နဒ်သိးလၢဖါ မ့မ့ၢ်ဒ်သိးလၢဖါဒ့ၣ်သုးအီၤဒ် ဖါပျဲၢ်တခွ့ဆဲး ဆဲး ဆဲး လၢန့ၣ်လၢန့ၣ်လီၤဒုး မၤဝဲထံၣ်အါထံၣ်အါန့ၣ် လဲၤထီၣ်လၢသ့ၣ်ဖးသ့ၣ်ဖဲန့ၣ်တခိၣ်န့ၣ်ကဘၣ် ပှၤခံသၢကဲၢ်လွံၢ်ကဲၢ်ညါ. အမၤသးသ့ၣ်တခိၣ်န့ၣ်ဒုးဒိၣ်ဒုးတဒိၣ်ထဲန့ၣ်ညါဘၣ်. တၢ်တကွဲးန့ၣ်အါလၢသ့ၣ်ဖိလီၤ. ဖါပျဲၢ်လဲၤထီၣ်ဝဲလၢတီၤလိၤန့ၣ် ဂီၢ်လီၤဖဲန့ၣ်တၢ်မဲာ်သးချံခံဖျၢၣ်အကျါလၢတၢ်ဟဲဃီၤလၢအအိၣ်န့ၣ် ဂီၢ်လီၤဖဲန့ၣ်ဘၣ်ဘၣ်န့ၣ် ဖါဒ့ၣ်သုးခိးဝဲလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် ပၢ်တၢ်နါဖးဒိၣ်ဖဲန့ၣ်တဒုန့ၣ် နတၢ်တကဲဃီၤမဲာ်သးချံခံဖျၢၣ်န့ၣ် ကဆိးန့ၣ်ပလီၤဃံၤအီထီခိၣ်လၢချၢဃံ ပကိးပသူငွဲၢ်လူၤဝဲထံၣ်န့ၣ် သီၣ်လီၤကလၢာ်ဝဲလၢပှၢ်ပူၤနၤ. ဒီးမ့မ့ၢ်လၢအဝဲဖဲန့ၣ်ခံဒုသၢဒုန့ၣ် ဝ့ၢ်ဟဲဝးဂီၤတထံၣ်န့ၣ် နကွၢ်ဒီးဂ့ၤတၢ်တဲဝဲ သ့ၣ်ဖိလၢဖါဒ့ၣ်သုးထီၣ်အိၣ်ဝဲတခိၣ်န့ၣ်န့ၣ် အသုသ့ၣ်ဒၣ်ညါမးထံၣ်န့ၣ် တပှၢ်လၢာ်ကၠီ ဖးဘံၣ်ခိၣ်လၢသ့ၣ်ခံန့ၣ် ဖုဒ့ တၢ်မၤဝဲဒုးဘၣ်ဒီးတလိၤညါဘၣ် ပှၤစံၣ်လီၤတဂ့ၤဒုး နဖါဒ့ၣ်သုးညိနၤပှၤတဂၤအံၤ တဘျီန့ၣ်ဒီး အဒ်သိးလၢ ဖါဒ့ၣ်သုးခီဒုး ပှၤဖါပျဲၢ်ဂ့ၤပျုၢ်ဖဲန့ၣ် တၢ်ကျိနခးနကဘၣ်တံၤလီၤဆဲးထီၣ်နီၤ အဃိန့ၣ် အတၢ်တသၣ်ဘၣ်ဘၣ် လၢန့ၣ်ခီဒီးတၢ်အိၣ်ဖဲန့ၣ် တၢ်ခံဒုသၢဒုန့ၣ် တၢ်ခံခီအိၣ်ဒီးခံခူ ခံခီအိၣ်ဒီးခံခူနၤ တပျ့ၤ တပျ့ၤတပျ့ၤဖဲန့ၣ်တဘံၣ်အဖိလီၤဒီး ပၢ်ဖါဒ့ၣ်သုးန့ၣ် ဆှီၣ်ဝဲတချုးကိးထံက့ၤဘၣ် တၢ်တၢ်လၢပှၤစုဒ့ဖးဒိၣ်န့ၣ် ဖါပျဲၢ်အရၤဖဲအီထီခိၣ်ဖဲန့ၣ် ချၢဃံဖဲန့ၣ် ကျိမူကျိမူကျိမူဝံၤန့ၣ် မ့ၢ်အကျိဖိဝၣ်ဖိသ့ၣ်ညါမးနၤ တၢ်ဖျိလၢာ်ကၠီ အိၣ်တ့ၢ်ဝဲထၢၣ်တဖျၢၣ်န့ၣ် ဖါပျဲၢ်ပာ်တထံၣ်န့ၣ် နကွၢ်ဒီးဂ့ၤတၢ်တဲဝဲ ပာ်ညါမးလဲၤညါမးသူ သူသူနၤ အတၢ်ဖးဒိၣ်တရၢန့ၣ် ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဒီးဂဲၤပျုၢ် မ့မ့ၢ်လၢ မိၤဆိဖးဒိၣ်ဖါတကံကနၣ်ဝဲ ဖိခွါဒုး ပသ့ၣ်ညါဂ့ၢ်တၢ်ပိာ်ဘၣ်ပခံယီၢ်ဘၣ်ပလီၢ်အံၤ ပသ့ၣ်ညါဂ့ၢ်မီၢ်မီၢ်ဒုး တၢ်ကိၢ်တၢ်ဂီၤလၢအဂီၢ်နီတမံၤဝဲလဲၣ်. အဖါပျဲၢ်ဆ့ၣ်နီၤထူဒီးမိၢ်ကွံလၢ်လၢ ဒဲဖိကၠီၣ်ပူၤန့ၣ် ဒ်သိးလၢမိၤဆိဖးဒိၣ်ဖါတကံန့ၣ် တၢ်တဲဝဲနီၤ အဖိခွါတဂၤန့ၣ် နပှၤတဂၤန့ၣ် တထဲန့ၣ်ညါဘၣ်. ဒ်သိးလၢအဝဲတကိၢ်တဂီၤတၢ်လၢအဂီၢ်ထဲန့ၣ်ဘၣ်. ဘၣ်မနုၤဃိလဲၣ် တၢ်အဖိခွါန့ၣ်န့ၣ် သ့ၣ်ညါဝဲအဂ့ၢ်အကျိၤလီၤတံၢ်လီၤဆဲးလီၤ. ပှၤဖါန့ၣ်န့ၣ် အဃိဒီးတၢ်မ့ၢ်သးလၢ မိၤဆိဖးဒိၣ်ဖါဘံၣ်ခိၣ်ဃီဒုနီၤ ပှၤကညီလၢအဲၣ်ပုၢ်အဲၣ်ဝဲၢ် မ့ၢ်တဲအ့လိာ်အ့လ့ မ့ၢ်တဲတၢ်ကလိာ်ကကျး မ့ၢ်တဲတၢ်ကါအံၤကါန့ၣ် ဘၣ်ဆၣ်သနာ်က့န့ၣ် တၢ်သးသမူဝဲနီၤ. တဘျီန့ၣ် ဖါဘံၣ်ခိၣ်န့ၣ် တဲဝဲဒၣ်ဖါလံကျိနၤဧၢ, တၢ်တီၢ်ဖုဒ့ဖုဒ့ နတၢ်အံၤဒုး ဘၣ်တခွ့လီၤလၢအဂ့ၤနၤ, ဒီးဖါလံကျိတဲအီၤဒီးကၠီ, နကတခွ့လီၤမၤမနုၤလဲၣ်, နတဲမ့ၢ်လၢခီၣ်ထံးခီၣ်ဘီတၢ်ကျိာ်မဲာ်ကျိာ်နါ နတၢ်အံၤ နတဲမ့ၢ်တၢ်ဂဲၤပှၤလၢတၢ်ကသွံကဖးကၠိကဲအံၤကန့ၣ်, ဝဲတၢ်တီၢ်ဖုဒ့ တၢ်ဂဲၤပှၤန့ၣ် ပသ့ၣ်ညါလံကၠီတဲ, ဒီးတၢ်ဂဲၤပှၤတခါအံၤန့ၣ် နတမ့ၢ်ဒ်သိးလၢဂဲၤလိာ်ခိၣ်လိာ်ကွဲဘၣ်ကၠီတဲ, ဂဲၤပှၤတပှၢ်တၢၢ်လီၤ. အဃိန့ၣ် နတမံၤဂ့ၤတမံၤဂ့ၤဒီး နပကဘၣ်တခွ့လီၤလီၤ. နတခွ့လီၤတခွ့လီၤသ့ၣ်ညါဘၣ်, နမ့ၢ်တခွ့လီၤလဲၤထီၣ်အိၣ်ဒီးနမံၤပှၢ်, မိၤဆိဖးဒိၣ်ဖါတကံန့ၣ် ကၠီကလဲၤမၤစၢၤဖါဒ့ၣ်သုးတဘျီဖိ, တဲကတၢၢ်ဒီး ဖါဘံၣ်ခိၣ်တခွ့လၢညါ ကၠီ ဝဲလီၤတဲာ်လၢသ့ၣ်ခီၣ်ထံးန့ၣ် ဖါလံကျိကွၢ်လီၤ, ဝဲကၠီ, ဝဲကၠီ, မ့မ့ၢ်လၢမိၤဆိဖးဒိၣ်ဖါတကံနၢ်ဟူလၢဒုးကွၢ်ဃီအါ နလၢန့ၣ် ဖိဒိၣ်တခွ့လီၤဒုး အဝဲတခွ့လီၤဝဲစံးဘၣ်နၤ, သ့ၣ်ညါဝဲ. တဘျီန့ၣ်န့ၣ် ဖါလံကျိန့ၣ် ဝဲဖါပျဲၢ်ကိးကၠီဝဲမံၤပှၢ်, ဝဲမံၤပှၢ်, လဲၤအိၣ်ဒီးနၤလၢသ့ၣ်ခံတဂၤက့နီၤ. လၢန့ၣ်မိၤဆိဖးဒိၣ်ဖါတကံကိၢ်လူရၤ အ့ဟ့ၣ်ဒီးနကိးနကိးဒိၣ်မးနဘၢမၢန့ၣ်, ဟဲဃီၤမုၢ်ဟဲဃီၤဟဲဃီၤနမုၢ်ဆိ နတဘျီန့ၣ် ဖါလံကျိလဲၤဃီၤညါမး ကိးဃါကိးဃါ လဲၤထီၣ်လၢပှၤသ့ၣ်တီလိၤန့ၣ် ကိးငါကိးငါပှၤ, လဲၤထီၣ်ဝဲတုၤလၢသ့ၣ်ခံန့ၣ်, တၢ်တဲအီၤ မံၤပှၢ်, တၢ်ဂ့ၢ်မံၤဝဲဒုးဝဲပတမၤဘူးပသးဘၣ်ဝဲ, ဖးဘံၣ်ခိၣ်လဲၤဝးဂီၤဖဲန့ၣ်တဘ့ၣ်အဖိလၢတၢ်သဲဝဲတၢ်သီၣ်ညါမး ဘူၣ်ဘၣ် ဘူၣ်ဘၣ် ဘူၣ် ဘူၣ်, ပှၤသုသ့ၣ်အိၣ်လၢ သ့ၣ်ခံခံန့ၣ်ခံဂၤန့ၣ်ကနၣ်ဝဲ နပှ့ၤပာ် ဟံၣ်မံၤပှၢ်, ပှၤထိလီၤတနါလီၤ ပှၤကနိလီၤသးတၢ်သီၣ်ဖှူၣ်သီၣ်ဖးတခါဒုး တလီၤဂာ်ဒ်သိးဒီးပှၤကူပှၤကညီပှၤထိတနါလီၤသးဘၣ်, လီၤဂာ်မးဒ်သိးလၢတၢ်မိၢ်ပှၢ်ဒိၣ်မၤဒၢၣ်လိာ်သးန့ၣ် မိၤဆိဖးဒိၣ်ဖးတက့ၢ် ယဲန့ၣ်မၤဖးလံာ်ကျိခိၣ်သးခုဘ့ၣ်န့ၣ်ကျါ, တၢ်တဲအီၤမၤဖိ, တၢ်ကနဟးကမၤပလုၢ်တၢ်န့ၣ် နပိာ်နကၠီခံဖးယံာ်ဒံးဒီးနကၠီန့ၣ်န့ၣ်, နပိာ်ခံလၢညါတဘျီခံဘျီနတထံၣ်အီၤ, နတၢ်ဖးသူဖးဒိၣ်ဒီဒုးက့ၤဒီး, အါ တီၢ်လီၤသးခိၣ်သးဃံပှဲၤန့ၣ် ဘၣ်လံသုပၢ်, နဲနယဲထုးခိၣ်သးဃံဒီကါဒံး တီၢ်လိာ်ကွဲလဲၣ်မၤဖိ, တီၢ်လိာ်ကွဲလီၤ, ပှၤဖးလံာ်ကျိန့ၣ် ပှၤတီၢ်ခိၣ်သးဃံမုၣ်တၢ်တဲဝဲ ပှၤတဂၤန့ၣ်, တၢ်မ့ၢ်သးပှၤတီၢ်ဒ်ပှၤတယါလၢလၢကဒၢဘၣ်, ပှၤမ့ၢ်ယါလၢလၢကဒၢဒ်ဘၣ်ဒီးဖးပျဲၢ်ခိၣ်သးဃံလီၤကျါလၢာ်နီၤ, တဘျီန့ၣ် ဖးဘံၣ်ခိၣ်န့ၣ်လဲၤဝးဃီၤဖဲန့ၣ် ပှၤခံးခူၣ်ဃီၤဝဲလၢအစ့လၢာ်န့ၣ်, ဖးဒ့ၣ်သုးအိၣ်လၢတၢ်ကပၤကွၢ်စူၤဝဲ နတၢ်မနုၤဒ်လဲၣ်, ဖျါညါမးသူ သူသူဒီးတၢ်တဒုဒုဖးဒိၣ်နၤ ဝဲကွၢ်ဝဲယၤခီယၤခီ တၢ်လီၤဂာ်လၢတၢ်အုၣ်ဖးဒိၣ်ပိာ်နၤဧၢ ဒ်သိးဒီး အဝဲတၢ်အုၣ်ဖးဒိၣ်ပှၤဒိဝဲလၢတၢ်ဂီၤမူကါအၢ တၢ်ဖးဒိၣ်ဒုန့ၣ်, အနတၢ်ခံးခူၣ်တပှၢ်တၢၢ်န့ၣ် တၢ်တဲဝဲန့ၣ် ဖဲန့ၣ်ဘၣ်ခီန့ၣ်သီၣ်ညါမး ဘူၣ်ဘၣ် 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 ပှၤတပျဲ တပျဲတပျဲဖဲန့ၣ်တဘ့ၣ်အဖိလီၤန့ၣ်, တၢ်ဖးဒိၣ်ဖဲန့ၣ်ခံဒုသၢဒုန့ၣ် ပှၤတပျဲဝဲဖးဘံၣ်ခိၣ်တပ့ၢ်တဝါဘၣ်နၤဧၢနီၤ သုသ့ၣ်န့ၣ် တၢ်လွံၢ်ဒုယဲၢ်ဒုန့ၣ်, ဖးဘံၣ်ခိၣ်တၢ်ပာ်အုၣ်ထုးလၢလၢကဒၢဒံးဒီး လိၤလၢစုဘီစုကၢ် လိၤလၢခီၣ်ဘီခီၣ်ကၢ်နၤဧၢ, အယါဝဲဖဲန့ၣ် အတၢ်လီၤမၢ်လၢကျါ, အလီၤမၢ်ဖဲန့ၣ်တဘ့ၣ်အဖိဒီး, ကလံၤန့ၣ်ဟဲအိၣ်ထီၣ်ကဒီးထံၣ်န့ၣ်, နကနၣ်ဒီးဂ့ၤတၢ်တဲဝဲကလံၤန့ၣ်ဟဲအူညါမးအိၣ်န့ၣ်ဒီး သ့ၣ်ဖိဝၣ်ဖိဘၣ်ယါန့ၣ် နပှၤ နသ့ၣ်န့ၣ် တၢ်တဲဝဲဘူးကကၢ်ဘူးကကၢ်ဟီ, မၤသးလၢဖးတကံၤဒီးဖးလံာ်ကျိအိၣ်ဝဲဖဲန့ၣ်တခိၣ်န့ၣ်, အတၢ်ဟူးညါမးယီၤယုၤ, ယီၤယုၤနၤ, ဖးဘံၣ်ခိၣ်န့ၣ် ပှၤကနၣ်ဒီးလိၤညါလၢၤဘၣ်, ပှၤဝဲဒုးပှၤဂဲၤဒၣ်ဝဲဒုး အိၣ်တယံၤဘၣ်နၤဧၢ, နတဘျီန့ၣ် ဖးဘံၣ်ခိၣ်ဒုးကဘၣ်မၤပျၢ်ဝဲ, ဖးပျဲၢ်ဆ့ၣ်နီၤဂီၤက့ၢ်လီၤခီၣ်ရူတညါတမတၤအူတၢ်ပီန့ၣ် ထးခိၣ်န့ၣ်ဟူးတရဲၣ်တဲတဲဒၣ်ဖဲန့ၣ်တဘျီဖိန့ၣ် ကလံၤန့ၣ်ပတုာ်ထီၣ် ကလံၤပတုာ်ထီၣ်ဒ်သိးလၢ ဖါတံၢ်တဂၤဃီလၢအဝဲ အဝဲကဲဝဲဒၣ်ဘီၣ်သိၣ်အယူၢ်ပျဲၢ်တဒုန့ၣ်သု, နဖါတံၢ်ဂၤန့ၣ် အိၣ်ကၠီကၠိဖးယံၤနၤ, ပှၤဖါတံၢ်ဂၤန့ၣ် ဆိကမိၣ်ထီၣ်ဝဲလၢသးပူၤ, ပှၤတရၢတကဘၢမုၢ် ဖှံတလၢ်, စးဒီးဒုးကမၤဖးဒိၣ်ညါသုပှၤတရၢ ပှၤတရၢအံၤ ယဂဲၤညါမးတၢ်အူတၢ်ပီတရၢအံၤ လၢဆူၣ်ဆူၣ်ကယဲၢ်မ့ၢ်တၢ်သ့တၢ်ဘၣ်လၢအိၣ်ဒီးယၤန့ၣ် ယမၤညါမးလၢအကျါလၢအဆူၣ်ကတၢၢ်န့ၣ်န့ၣ်, ပှၤမၤကဒါဝဲဘၣ်ဒ်ဒုး ဘၣ်ဒီးမ့ၢ်မတၤတဂၤလဲၣ် ဖဲလဲၣ်တဂၤလဲၣ်နၤ, ပှၤအံၤဒုးဖးဒ့ၣ်သုးတမ့ၢ်ဘၣ် ဘၣ်ဒီးပှၤအံၤဖးဘံၣ်ခိၣ်ဧါသ့နၤ, အဝဲတယာ်ဝဲတဘၣ်လီၤတံၢ်ယံၤဘၣ်. တဘျီဖိန့ၣ် မ့မ့ၢ်လၢဖးဘံၣ်ခိၣ်န့ၣ် န့ၢ်ထီၣ်ကဒါက့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိနၤ ဖးဒ့ၣ်သုးကွၢ်ဘျါ တဘျီန့ၣ် ဖးဘံၣ်ခိၣ်န့ၣ် ခးချံထီၣ်ဝဲသးလၢဘၣ်ဘၣ်န့ၣ်, ဖးပျဲၢ်လူၤလံနၤဧၢ တဘျီန့ၣ် လူၤဝဲလၢကစၢ်လီၤ. ဖးပျဲၢ်လဲၤကညါထၢၣ် ထၢၣ်ထၢၣ်နၤ, ဖးဒ့ၣ်သုးကွၢ်ထွဲခု, ဝဲတဂၤ လူၤဝဲတပှၢ်တၢၢ်နၤ, ပှၤဖးပျဲၢ်က့ၤလၢသ့ၣ်ခီၣ်ထံးန့ၣ် ဝ့ၢ်ပၢ်, ဝ့ၢ်ပၢ်, ကွံာ်လီၤန့ၢ်အကျိဒံး, ကွံာ်လီၤန့ၢ်အကျိဒံး, ယကျိကျိဖျီ ယဃုတဘၣ်လၢၤဘၣ်. လၢန့ၣ်ဖးလံကျိလၢသ့ၣ်ခံ, နဟဲကိးမၤပျံၤတၢ်တဂ့ၤ, တၢ်အံၤ တၢ်ဟဲလံာ်ဟဲလီန့ၢ်ပှၤတန့ၢ်ဘၣ်နီၤ ဝဲခံဂၤအံၤ, နဆိကမိၣ်မထံ, တၢ်ဟဲလံာ်ဟဲလီဟဲလံာ်ပှၢ်သံတဂ့ၤ. လၢန့ၣ်ဖးဒ့ၣ်သုးကိးလူၤတၢ်ဒီး အ့ဟ့, ယဟဲလံာ်ဟဲလီဒၣ်ဝဲလဲၣ်, ဝ့ၢ်ပၢ် နကွံာ်လီၤကျိဝဲ, တကွံာ်လီၤကျိနီတဂၤဒၣ်. တဘျီန့ၣ် ပှၢ်ဖးဒ့ၣ်သုးကိးလူၤတၢ် ဖးပျဲၢ်က့ၤထီၣ်လၢသ့ၣ်ခံဒီး ဖးလံကျိပညိၣ်လီၤကျိ, နဟဲက့ၤထီၣ်မ့ၢ်ဘူၣ်ဟဲက့ၤထီၣ်န့ၣ်, နဟဲထီၣ်လၢသ့ၣ်ခံမ့ၢ်ဘူၣ်ဟဲထီၣ်န့ၣ်, နဟဲထီၣ်ဒုးနကဘၣ်လီၤတဲာ်ကဒါက့ၤထီၣ်လၢနခံတကပၤဃီ, ဟဲထီၣ်ဒံး. နတကဲပှၤကူပှၤကညီ နဟဲအီၣ်လံာ်လီၤလ့ပှၤန့ၢ်ဝဲလဲၣ်. လၢန့ၣ်ဖးဒ့ၣ်သုးကိးလူၤဒီးတၢ်ကဲနၤကလူၤတၢ်ဒီး ဖးပျဲၢ်တမၤယံာ်မၤနီၢ်သးဘၣ်, ပှၤတပံဖိ, ဖးပျဲၢ်နၢ် ကွၢ်ခံခူၣ်ဝဲဖဲန့ၣ်တၢ်ကပၤဖဲန့ၣ်တဘ့ၣ်အဖိဒီး အဝဲထံၣ်ဝဲအကျိန့ၣ်, နတုၤလၢထံၣ်ကျိတဘျီဒုးလူၤဝဲ, အဝဲလူၤပျၢ်ကၠိၣ်ဝဲဒၣ်ဖးဘံၣ်ခိၣ်က့ၤလီၤ. ဖးပျဲၢ်လီၤဒီးလူၤ လူၤ လူၤ လူၤန့ၣ်, ဖါတံၢ်တဂၤန့ၣ်က့ၤကဲတထံၣ်န့ၣ် တၢ်တဲဝဲနကွၢ်ဂ့ၤ, နီၢ်မုၣ်ခံမုၣ်နၤနာ်က့သ့ၣ်ညါမးနၤတၢ်ထံၣ်န့ၣ်ခံပူၤပံ ဖးဘံၣ်ခိၣ်လီၤဒီးလူလူလူန့ၣ် မၤသးဖးတံၢ်တဂၤန့ၣ်ခီဒီး အဝဲစံးဝဲဒၣ်န့ၣ် ဒ်သိးမးလၢအတၢ်အူတၢ်ပီနီၢ် အကစၢ်တဂၤအဂီၢ်ဒီး နကွၢ်ထွဲလိာ်သးသ့ယံာ်လီၤ. ပှၤစံးတခါန့ၣ် အဝဲယါဝဲဃုခါနွံခါနၤ ဖျိးဖးယံာ်န့ၣ် ဖးဘံၣ်ခိၣ်န့ၣ် ကနၣ်ဝဲဒုးအပှၤဒုး ကမ့ၢ်လူၤဒ့လူၤဒ့ယံာ်ထီၣ် ဒ့လူၤဒ့ယံာ်ထီၣ်လီၤ ကကဘၣ်မွၤလၢကွဲးဖးဒိၣ် ဖးပျဲၢ်အိၣ်ပတုာ်ရီ ဖးပျဲၢ်အိၣ်ပတုာ်ရီန့ၣ် ဖးပျဲၢ်ဖီၣ်ထီၣ်ဝဲဒၣ်ကျိန့ၣ် နမိၤဆိဖးဒိၣ်ဖးဘံၣ်ခိၣ်န့ၣ် ထုကဖၣ်သးကမဲရူဒီးဝဲတၢ်အူတၢ်ပီဘံၣ်လီၤဝဲမဲာ်လံ. ထုကဖၣ်သးကမဲတၢ်နံနူ နံနူ နံနူ နံနူဖဲန့ၣ်တတီၤဖိဒီး ဒ်သိးလၢဖးဒ့ၣ်သုးနာ်က့ဟဲတၢ်ဟုက့ၤလီၤနၤ ပှၤတဂၤန့ၣ်ဒ်မ့မ့ၢ်လၢတၢ်ဖျဲၣ်တကပၤဒီး ကဖျဲၣ်န့ၣ်ဖးဘံၣ်ခိၣ်ဖးဒိၣ်ညါ ဘၣ်မနုၤအဃိလဲၣ် ဒ်သိးလၢဖးဘံၣ်ခိၣ်န့ၣ် အိၣ်ဒၣ်လၢကသံၣ်ပံကသံၣ်ကျၢၤတၢ်အူဟးနူမး တၢ်တရၢလီၤတံၢ်ဧါ ဖျဲၣ်နာ်က့တထဲန့ၣ်ညါဒံးဘၣ်. မ့မ့ၢ်ဒ်သိးလၢဖးဒ့ၣ်သုးန့ၣ် အပှၤတၢ်အိၣ်ဒီးကသံၣ်ပ့ၤက့ၤ အိၣ်ဒီးသးမံယီၤသူသဒံက့ၤ အိၣ်ဒီးတၢ်ပံတၢ်ကျၢၤက့ၤ တၢ်သၢခိၣ်န့ၣ် ယီကျဲၤကျီဃုာ်လိာ်သးအဃိန့ၣ်ဒုး နမၤသးလၢတၢ်ပ့ၢ်တၢ်ဆှါတကပၤန့ၣ် အဝဲပ့ၤန့ၢ်ဝဲဒၣ်ဖးဘံၣ်ခိၣ်တစဲးကွဲးဖိ ဘၣ်ဆၣ်နာ်က့န့ၣ် တမံၤလၢအတကျၢၤတၢ်အူတၢ်ပီတထဲန့ၣ်ဘၣ် ကျၢၤလီၤဝဲခိၣ်တဖျၢၣ်ခါတဖျၢၣ် အဝဲဒၣ်န့ၢ်ခူသူၣ်ဝဲလၢအပၢ်အိၣ်တစဲးဖိတမှဲးဖိညါလီၤ. တၢ်မ့ၢ်သးမ့ၢ်လၢဖးဘံၣ်ခိၣ်ဒုး ပှၤဃးဃ့ ဒီးတၢ်တဲဝဲဖးဘံၣ်ခိၣ်န့ၣ်န့ၣ် လၢအထၢၣ်ပူၤန့ၣ် အဝဲကၠီကဒီးဒီးဂံၢ်ဖး အဝဲဂံၢ်ဖးဘီဃၢၤဂံၢ်တၢ်အူတၢ်ပီတဘိန့ၣ်သ့ နလၢဖးချိၣ်ဟ့ၣ်တ့ၢ်အီၤန့ၣ် လၢဖးချိၣ်တဲအီၤလၢ မ့ၢ်ဘၣ်သူၣ်ဘၣ်သးလၢဖးလံကျိဒီးဟ့ၣ်လီၤန့ၣ် အဝဲဝံဝဲဒီး ဂံၢ်တၢ်အူတဘိန့ၣ်နၤ ဖးပျဲၢ်ဝံဝဲဒီးဂံၢ်ဖးသူဖးဘီဃၢၤ ကျါတဘိန့ၣ် အ့ၣ်ကွဲးဒီဘိ ပှၤဘျီန့ၣ် တဲတသ့လၢၤဘၣ်. ဖးပျဲၢ်ရူးထီၣ်ဝဲတၢ်အူတၢ်ပီဖဲန့ၣ် ပှၤအဘိးကတၢၢ်လံဧါ ကတၢၢ်န့ၣ် ဖးပျဲၢ်ပညိၣ်ဃီၤဝဲကျိလၢဝၢ်ဘးခီတကပၤန့ၣ် မ့ၢ်ကခးမနုၤလဲၣ် အခးမနုၤလီၤဒုးသ့ၣ်ညါဘၣ်. နပှၤတဘံၣ်အဖိန့ၣ် ဖးဒ့ၣ်သုးန့ၣ် ဟဲတုၤလီၤဒုးကွၢ်ဒီး ပှၤတဂၤဖဲလဲၣ်နၤ ပှၤတၢ်လၢန့ၣ်တၢ်စံၣ်ဖျိဖးယံာ်လံအသး ပညိၣ်ကျိပညိၣ်မၤတၢ်ဆါကျါဒၣ် ဖးပျဲၢ်ကွၢ်ဒံးမ့ၢ်မနုၤကမၤသးလဲၣ်. အဝဲကွၢ်ဝဲဖးဘံၣ်ခိၣ်ဖဲန့ၣ် အတၢ်ပညိၣ်ဃီၤကျိန့ၣ် မ့မ့ၢ်လၢဖးဘံၣ်ခိၣ်န့ၣ် ပညိၣ်ဃီၤဝဲလၢကျိန့ၣ် ပညိၣ်ဃီၤဝဲကျိဖဲန့ၣ် ဘၣ်ခီပၤတဘံၣ်အဖိန့ၣ် အဝဲတၢ်ဆ့ၣ်ဝဲလၢမုၢ်နုာ်ထံ မုၢ်ထီၣ်ထံတအီၣ်ဒီးမဲာ်သးချံဘၣ်. ဘံၣ်အမဲာ်လၢနၤဧၢ အဝဲနီၣ်ထိၣ်ဝဲအကျိခိၣ်န့ၣ် ထီၣ်လီၤလၢအံၤလၢန့ၣ် စုစ့ၣ်စုထွဲထိၣ်ဝ့ထိၣ်ဝီတပျ့ၤ တပျ့ၤတပျ့ၤဖဲန့ၣ်တဘံၣ်အဖိလီၤနၤ. ဒ်သိးလၢ ကလၤပူၤန့ၣ် ထံၣ်ဝဲလၢအတၢ်လိၤဘၣ်ယါန့ၣ် တၢ်န့ၣ်ဘၣ်ဒီးဆ့ၣ်ဝဲလၢတၢ်အူတၢ်ပီတၢ်ကသွံကဖးကၠိယါန့ၣ်အသး အီတုၤလၢ ဖးပျဲၢ်ဆ့ၣ်ဝဲဒီးဖါတံၢ်တဂၤန့ၣ် က့ၤစံးဝဲနၤတၢ်လိၤလံဧါလိၤလံန့ၣ် ဖးပျဲၢ်ခးလီၤဖဲန့ၣ်ထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်န့ၣ် ဘျါအံၤန့ၣ်ခုၣ်လံလူဝါကလးပး တဘျီန့ၣ်ဖးဘံၣ်ခိၣ်န့ၣ်ကၠီထီၣ်မဲာ်န့ၣ် ဖးပျဲၢ်တအံၤလီၤဝဲဒၣ်ဘျါအံၤ တအံၤလီၤဝဲလိာ်ချံ တအံၤလီၤဝဲကျိချံပှၤသးဃဲ ဃဲ ဃဲ ဃဲဝံၤန့ၣ် ဘျိဘျီဃီယံာ်လီၤနၤဧၢ. ဖးဒ့ၣ်သုးကွၢ်ဒီးအပှၤတဂၤဘျိလံမ့ၢ် ပှၤဝဲစံၣ်လူၤပျီဝဲဖးဘံၣ်ခိၣ်ခံယံာ်လီၤ. ဖးဘံၣ်ခိၣ်န့ၣ် လွဲဒီးလွဲ လွဲ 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 လွဲဖဲန့ၣ် ပှၤလွဲတၢ်န့ၣ်ဖးချ့ညါက့နၤ တဘံၣ်အဖိဒီး အဝဲဖုးမးဆၢဖုးနၤ ဒ်သိးလၢဖးဒ့ၣ်သုးန့ၣ် ပှၤတၢ်လီၤလီၤပလီဖဲန့ၣ်တတီၤနၤဧၢ အိၣ်ဒီးသ့ခိၣ်ဆၢန့ၣ် ပှၤဖးဘံၣ်ခိၣ်န့ၣ် တၢ်ဆၢထၢၣ်အိၣ်လၢတၢ်မဲာ်ညါလါကပီၤကျါန့ၣ် အလၢဝဲလဲၤဘူးထီၣ် ဘူးထီၣ် ဘူးထီၣ်လဲၤတုၤလီၤန့ၣ် အလၢဖးဘံၣ်ခိၣ်န့ၣ် အဝဲကွၢ်လီၤဝဲန့ၣ် တၢ်လၢတၢ်သွံၣ်တခါနီၤ တၢ်သွံၣ်တခါန့ၣ်ဒုးပှၤကညီသွံၣ်လီၤတၢ်တဲဝဲ အတၢ်သီသီဖိလီၤနၤ အကွၢ်ဝဲအတၢ်န့ၣ်လဲၤမၤဂီၤဂီၤလၢသ့ၣ်လၤအူကျါန့ၣ် ဖးဘံၣ်ခိၣ်ဒုးကွၢ်ဝဲဒၣ်လီၤဒုး နသ့ၣ်ညါဝဲ ဖးပျဲၢ်တဲဒီးလံ ဖါတံၢ်ဧၢ ဖါတံၢ်ဧၢ ဒ်ယတမၤလၢကဒၢနၤဘၣ်. နနီၢ်ဒ်လၢနစံးဒံး ယမ့ၢ်မၤလၢကဒၢနၤဒုးဘၣ်ဒီးနၤဒုး နတၢ်ဟဲဝံကီနၤ အဃိန့ၣ်ဒုး ယဘၣ်သးတဲဒီးနၤလၢနီၢ်ကစၢ်ဒီး အိၣ်ခိးကွၢ်ယၤတတီၤ နစံၣ်ဒီဒီကါတထံၣ်အပီးပီးပီး နၤတဂၤနဃၣ်ဃ့နၤ ဖးဒ့ၣ်သုးအိၣ်လၢတၢ်ကပၤအါအါတၢ်တဲအီၤကၠီ နဲနတဲတၢ်အါလၢန့ၣ်ပှၤစံးဝဲသု မ့ၢ်တစံးဘၣ်လူၤမ့ၢ်ချုးဒုးတၢ် ယကမၤဘံၣ်တၢ်မဲာ်သးကိးဘ့ၣ်ဒဲးလံ ယကမၤဒ်လၢမ့ၢ်လီၤဖျုကိးဘ့ၣ်ဒဲးမဲာ်သးဘံၣ်တၢ်ခံပၤဒဲးလံ အါ လဲၤအီၣ်လၢဖုလၢထိၣ်ဖိဆီဖိ နဘျီဒီး ဖးဒ့ၣ်သုးကွၢ်ဘျါ တၢ်တဲအီၤအါဖုဒဲး အတၢ်နဟးတဲကျီမနုၤဒ်လဲၣ် အခီၣ်ထံးခီၣ်ဘီဒ်နချုးန့ၣ် မီၢ်တီၢ်နတၢ်မၤမးနီၤ. ဖါပျဲၢ်ကွၢ်ဒီး တၢ်တဲအီၤကၠီ ခးလၢကျိတပိၢ်ဒီး, နခးလၢကျိတပိၢ်ဘၣ်န့ၣ် အိၣ်ဃိဒိ တဘျီဘျီဒုး ဖါဒ့ၣ်သုးန့ၣ် အဝဲဟးကွၢ်ဒီးယၤခီ ယၤခီ ဖါဘံၣ်ခိၣ်န့ၣ်ကွၢ်ဒီးယၤခီ, ယၤခီဖဲနတၢ်လီၢ်တၢ်ကျဲဝဲ နတၢ်အိၣ်မၤဘှံးယုၢ်ကလး, တထံၣ်တၢ်လီၤတိၢ်လီၤဆီနီတမံၤဘၣ်နၤဧၢ. ဖါဘံၣ်ခိၣ်ကနၣ်ဒီးယၤခီ ယၤခီအါအါ, တၢ်တခါအံၤဖဲလဲၣ် တၢ်သွံၣ်လီၤဖဲတကွီၢ်ဖိ, တမံၤဂ့ၤတမံၤဂ့ၤဒုး ဖါဘံၣ်ခိၣ်ကဘၣ်မၤကဒီးဝဲလီၤ. မ့ၢ်တမၤဝဲဘၣ်ဒုး တၢ်တဲဝဲကွၢ်ဝဲတဖျါဘၣ်. ဖါပျဲၢ်ဘံၣ်လီၤမဲာ်ကၠီဒီးဝဲဟီၣ်ခိၣ်ကမူၣ်ဖဲန့ၣ်တကၠီဝံၤန့ၣ်, နဘံၣ်လီၤမဲာ်နကးပထုကဖၣ်သးကမဲရူဒီးဝဲတၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤဖဲန့ၣ်တဘံၣ်အဖိန့ၣ် အူလီၤဝဲလၢကညါသလိၤမးန့ၣ် အိၣ်ဖှါ ဖှံထီၣ်ဝဲလၢမုၢ်ဖးဖီန့ၣ်န့ၣ်, တၢ်တဲဝဲပှၤ နကစၢ်န့ၣ် ဒ်သိးမးလၢဒွးတၢ်ကါတၢ်လၢ အဝဲတၢ်ဟ့ၣ်အီၤဆၢတစိၢ်န့ၣ်, အဘံၣ်လီၤမဲာ်န့ၣ်လီၤ, ဂၤမးလၢထံၣ်ထွဲဖါတံၢ်ဂၤန့ၣ် တၢ်လွဲဖဲလဲၣ်ဖဲလဲၣ်န့ၣ်, တဘ့ၣ်အဖိကၠီဒီးမဲာ်န့ၣ်, ဖါပျဲၢ်န့ၣ်ဒီး နကစံၣ်တပှၢ်တၢၢ်, ကဲဒၣ်ဒီပုၢ်ဒ့ဧၢ, ပျဲယခံနီၤ, မ့မ့ၢ်လၢနပၢ်ဒီးယပုၢ်ဒ့ ဖါလံကျိဂီၢ်လိၣ်နဘၣ်ကိၢ်ဘၣ်ဝဲခံဂၤန့ၣ် တဘျီန့ၣ်ဒီး အနဖါဘံၣ်ခိၣ်နာ်က့ဘျီတဘျီဃီအံၤလီၤနၤ, ဖါဘံၣ်ခိၣ်န့ၣ် လဲၤစံၣ်လီၤဝဲလၢတၢ်ဖီလာ်တကပၤ, လၢတၢ်ဘံတကပၤန့ၣ်, အဝဲလဲၤထိၣ်တဖိလီၤဝဲသးဖဲန့ၣ် လဲၤလီၤလဲၤလီၤလဲၤလီၤဖဲန့ၣ် တဘံၣ်အဖိန့ၣ် တၢ်တဲဝဲလွဲဝဲတုၤလၢကစၢၢ်ခီၣ်ထံးန့ၣ်, တၢ်အုးလီၤလၢကစၢၢ်ခီၣ်ထံးလီၤဒီး မုၢ်နၤတၢ်ဝါထီၣ်ညါမးနၤ ကဒုဒုကဒုဒုန့ၣ်, ဖါဘံၣ်ခိၣ်န့ၣ် နဟးကွၢ်တၢ်ယၤခီ နတၢ်လီၢ်ဝဲဒ်လဲၣ်, အဝဲဟးကွၢ်ဒီးယၤခီ, ယၤခီန့ၣ်, ဒီးမ့မ့ၢ်လၢဖါလံကျိခီဒုး, နဒ်သိးလၢအဝဲအိၣ်တ့ၢ်ဝဲဒီး မိၤဆိဖးဒိၣ်ဖါတကံၤန့ၣ် ပှၤတၢ်တဲဝဲတစံၣ်လီၤဘၣ်လံတကံၤနီၤ, မုၢ်နၤခီန့ၣ်တစံၣ်လီၤဘၣ်, တုၤလၢမုၢ်ဝါထီၣ်လီၤဒီး မ့ၢ်တဲလၢဖုၣ်န့ၣ်စံၣ်လီၤယံၤလီၤ တုၤလၢစံၣ်လီၤန့ၣ်, အကွၢ်ဝဲတၢ်ခိၣ်တၢ်ဃၢၤန့ၣ် ပှၤတၢ်လီၤဘျ့း, တၢ်လီၤဘျ့းကလၢ်ပာ်, သ့ၣ်ဖိဝၣ်ဖိနဲကုဒ့နဲခီၣ်ဒ့သ့ၣ်ညါဘၣ်, အတၢ်ကၢ်ဘျ့းယံၤလီၤ. တဘျီဒီး အသုသ့ၣ်ခီဒုးတဲလီၤဝဲသးခံဂၤန့ၣ်, ဒီးဖါတံၢ်, မံပှၢ်, ကွၢ်တၢ်လၢဖါတံၢ်, ဒီးတမံၤဂ့ၤတမံၤဂ့ၤ ဘၣ်လူၤက့ၤအသး, ဘၣ်ပိာ်ခီလီၤအသး အသုသ့ၣ်န့ၣ်ပိာ်ဝဲအကျိန့ၣ်, မ့မ့ၢ်လၢဖါဘံၣ်ခိၣ်န့ၣ် လဲၤလီၤဝဲလၢလၢခီတကပၤန့ၣ် အဝဲတိၢ်မးလၢကျဲတဘိန့ၣ်, ဖါပျဲၢ်ကိးကၠိဝဲဖုဒ့, လ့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 , ကိးလီၤဒ်လၢန့ၣ်ဂၤလွဲယလီၤနၤ, လဲၤတိၢ်လၢကျဲတဘိလီၤဒီးကွၢ်လီၤမဲာ်ယၤခီယၤခီ, ကျဲတဘိအံၤ လၢဖဲလဲၣ်, အိၣ်လၢကစၢၢ်ခီၣ်ထံးဃီ လီၤဒုးဖါဒ့ၣ်သုးန့ၣ်တဲအါ တၢ်တဲကၠီ, ဘၣ်ဒီးကျဲတဘိအံၤဒုးဖါတံၢ်ဂၤန့ၣ် ကဘၣ်ဟဲက့ၤလီၤဖဲလၢ်သု, နကွၢ်ကွၢ်, တၢ်ခီလီၤခဲအံၤန့ၣ်, နသုသ့ၣ်န့ၣ်ကွၢ်ထံဝဲ, နလီၤဂာ်မးဒ်သိးလၢပှၤကညီဟးအကျိနၤ, တၢ်တဲတမံၤဂ့ၤတမံၤဂ့ၤဒီး တၢ်တဲပာ်ကၠီ, ဘၣ်အိၣ်ခိးယပၢ်ဒီး အဝဲဖါလံကျိလၢ်သု, ဘၣ်ဒီးတၢ်အံၤမုၢ်ဟဲထီၣ်ဒီးတကဲးဒုးဟဲဝဲတုၤလီၤကဲ, ပလူၤတၢ်ဒီဒီတနၤညါဒ်န့ၣ်, ပလီၤဘှံးလီၤတီၤက့ၤ ပအိၣ်ဘှံးအိၣ်သါဒီးဖဲတပဲာ် တဘျီန့ၣ်အသုသ့ၣ်န့ၣ် အိၣ်ဘှံးအိၣ်သါအီသကိးမ့ၤအီသကိးထံမၤအီၣ်မၤအီဝဲန့ၣ်, အမုၢ်တချုးထူၣ်ဘၣ်န့ၣ်လၢန့ၣ်ခံဂၤန့ၣ် ခိၣ်ပာ်ထီၣ်ယလီၤနၤဧၢ, ပှၤတုၤလၢပာ်ထီၣ်န့ၣ် နဒ်သိးလၢတၢ်တဲဝဲဖါလံကျိဒုး, တၢ်ကူၣ်ဘၣ်ကူၣ်သ့ဒုးဘၣ်ဃးလၢတၢ်ဒွးတၢ်ကၢ်ဒုး, တစဲးဖိတမှဲဖိဒုး နတၢ်န့ၢ်က့ၤ လၢဖုဝဲ, တမ့ၢ်လၢဒိၣ်ဒိၣ်မုၢ်မုၢ်ဘၣ်, ဒွးတၢ်တစဲးဖိတမှဲဖိလီၤ, တုၤလၢလဲၤတၢ်အိၣ်နီၢ်ကီၢ်လီၤဝဲသးန့ၣ်, လၢန့ၣ်ဖါဒ့ၣ်သုးကွၢ်ဒီး, အါတၢ်တၢ်, အပၢ်, သုဟဲလူၤယၤဘၣ်က့ၤမး, မိၤဆိဖးဒိၣ်ဖါတကံကွၢ်ဃီ အါတၢ်တၢ်ဖိခွါ, တၢ်လူၤတၢ်ကျိကဲအံၤ လူၤတဘၣ်ဒ်လဲၣ်, နမိၢ်မၤစံးတၢ်ဟုးပၢ်ဖးယံၤကံလၢ ဖိသၣ်ခါမၤပလူၤဘၣ်ဒံးဒီး နဲတမီၢ်မီၢ်အံၤဒ်လူၤသုတဘၣ်ဒ်လဲၣ်, ဒီးသုမၤအီၣ်မၤအီလီၤ သုသ့ၣ်န့ၣ်ကၢ်လီၤဒီးအီသကိးမ့ၤအီသကိးထံန့ၣ်, တုၤလၢအီၣ်တၢ်အီတၢ်ဝံၤအိၣ်ဘှံးအိၣ်သါဖဲန့ၣ်ကနၣ်, နမုၢ်ထူၣ်ပှၢ်န့ၣ်, ကဲဒၣ်ဒီးဖါတံၢ်, ပကဘၣ်ပိာ်ထီၣ်ကျဲဖိတဘိလီၤ, မ့ၢ်တိပှၤသဝီတိမလဲၣ်မလီၤဒုးသ့ၣ်ညါဘၣ်, ပိာ်ဒီးပိာ်, တဘျီန့ၣ်သုသ့ၣ်န့ၣ် ပိာ်ဝဲဒၣ်ဝဲကျဲဖိတဘိန့ၣ်, ပိာ်ပိာ်ပိာ်ဝဲယံာ်ထီၣ်ယံာ်ထီၣ်အတၢ်ဒိၣ်ထီၣ်ဒိၣ်ထီၣ်ယံာ်ထီၣ်ယံာ်ထီၣ်ဒိၣ်ထီၣ်ဒိၣ်ထီၣ် ပှၤတပျ့ၤ တပျ့ၤတပျ့ၤလီၤတၢ်တိလၢပျီဖးလဲၢ်တဘ့ၣ်န့ၣ်, ဟဲခီဖျိဝဲကစၢၢ်ဒုးတၢ်တဲဝဲကဘၣ်တၢ်သၢဖျၢၣ်လံ. နတိဝဲလၢပျီတဘ့ၣ်န့ၣ်ဒုးပှၤ, သ့ၣ်န့ၣ်အိၣ်ဒၣ်လၢအံၤတခိၣ်, လၢန့ၣ်တခိၣ်, လၢအံၤတခိၣ်လၢန့ၣ်တခိၣ်လီၤ. ဒီးပျီတဘ့ၣ်န့ၣ် တၢ်တဲဝဲဒ်သိးလၢနီၢ်ဖိမံၤဖိဖီသ့ၣ် ပှၤထီၣ်တုၤလၢကိာ်ဘိန့ၣ်, သုသ့ၣ်ကွၢ်တၢ်ဃဲ, ကွၢ်ဖါတံၢ်, လၢန့ၣ်လၢန့ၣ် သ့ၣ်ဖးဒိၣ်ချၢၣ်ဖးဒိၣ်အိၣ်လၢန့ၣ်တခိၣ်န့ၣ်ဧါ. ထံၣ်မ့ၢ်, ကဲ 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 ကဲ, ပာ်လီၤဝဲကွၢ်လၢချၢၣ်ဖးဒိၣ်တခိၣ်န့ၣ် နကွၢ်ကွၢ်ထံထံလီၤဂာ်လၢ ပှၤပိာ်မုၣ်အူခုၣ်ထီၣ်ဖဲန့ၣ်တခါနၤဧၢ. အၢနၤ လဲၤဒီးလဲၤနၤ, ပှၤတဘျီန့ၣ် သုသ့ၣ်န့ၣ် ခါခီၣ်ဖျဲၣ်မး, နသုသ့ၣ်န့ၣ် လဲၤ လဲၤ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 ဝဲ မ့ၢ်တဲလၢဖုၣ်န့ၣ် ပှၤမုၢ်ဘၣ်လီၤဖဲန့ၣ် ကဘၣ်လၢ 4 နၣ်ရံၣ်ယၤဖဲန့ၣ် လဲၤဝဲတုၤမးလၢသ့ၣ်ဖးဒိၣ်ဖဲန့ၣ်တခိၣ်နၤကပၤထံးန့ၣ်, လဲၤဝဲတုၤလၢသ့ၣ်ဖးဒိၣ်ဖဲန့ၣ်တခိၣ်နၤကပၤထံးဒီး မၤသးလၢဖးဘံၣ်ခိၣ်နၤ ဝဲဆၢထၢၣ်လၢတၢ်မဲာ်ညါနၤ, လဲၤကွၢ်ထံၣ်ပှၤဒဲဖိကၠီၤဖျၢၣ် အတၢ်အိၣ်လၢသ့ၣ်ကပၤန့ၣ် အတၢ်အဒုးအခီၣ်ဒ့ဖးထီပၠီ, ချၢၣ်သ့ၣ်တၢ်န့ၣ် တမ့ၢ်ချၢၣ်ဘၣ်တၢ် တဲဝဲတၢ်န့ၣ် ကဲဝဲသ့ၣ်ဖးဒိၣ်ယါန့ၣ်, အတၢ်န့ၣ် သ့ၣ်ဖးဒိၣ်တခိၣ်န့ၣ်ဒုး အခံဒုးထိၣ်ဖိလံၣ်ဖိလံၣ်လူၤနုာ်ဃဲဝဲပှဲၤပှဲၤက့ၤလီၤ. ကွၢ်ဝဲအတၢ်ဒဲဖိကၠီတဖျၢၣ်ဒုး ပှၤတ့ဝဲဖးယံာ်လံ နဒီးမ့ၣ်အူန့ၣ်ခုၣ်ရဲၣ် တဘျီန့ၣ် ဖးဘံၣ်ခိၣ်န့ၣ်ကိးကၠိနၤဧၢ ဝဲဒဲကစၢ်, ဒဲကစၢ်, တၢ်မၤဘှံးယုၢ်ကျါသီဝဲတဆၣ်ဖိကီၢ်ဖိကလုာ်န့ၣ်, ဒီးဖးဘံၣ်ခိၣ်ကွၢ်ဒီး အိၣ်ဒဲကစၢ်, မ့ၢ်ပှၤတအိၣ်လၢဒဲနီၢ်ဂၤယၤဟု ပှၤတအိၣ်လၢတီၢ်လၢဒဲနီၢ်ဂၤယၤ, မ့ၣ်အူခုၣ်ဒုးပထံရူၤရူၤဒီးအံၤ, တဲပီကတၢၢ်ဒီး, လၢသ့ၣ်ခံန့ၣ်, နကနၣ်လၢန့ၣ်အိၣ်ဒီးပှၤတဂၤန့ၣ်, အဂီၢ်လီၤဝဲကျိလိၤလိၤဒီးဖးဘံၣ်ခိၣ်သးနါပှၢ်ဒီးသးနါပှၢ်န့ၣ်, လၢန့ၣ်ခီဖးဘံၣ်ခိၣ်တပာ်သးဒီးဖးပျဲၢ်ကိး အၢဒဲကစၢ်, လၢကိးဒဲကစၢ် နကနၣ်တၢ်သ့ၣ်တီလိၤန့ၣ် ကျိပာ်ဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပာ်ဒီးဖဲန့ၣ်ထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် ဖးဘံၣ်ခိၣ်ကိးပာ်သူဖျိးမးဖဲန့ၣ်လီၢ်ခံဖဲန့ၣ် ကျိမူကျိမူကျိမူ, ခံကဒါသၢကဒါခံကူသၢကူန့ၣ်, ပှၤဖးပျဲၢ်သးနါပှၢ်န့ၣ် ခုၣ်လံလူနၢဃိ ဆ့ကၤကးဒီးမးလၢမ့ၣ်အူယံာ်လီၤနၤဧၢ, ဝါ, တဘျီန့ၣ်တဘံၣ်အဖိန့ၣ်, သုသ့ၣ်လၢန့ၣ်တဖှဲးန့ၣ် ပာ်ညိထီၣ်ဝဲကျိလၢသ့ၣ်ခံန့ၣ်, မတၤတဂၤခးလၢသ့ၣ်ခံလဲၣ်, ကွၢ်ဒီးပှၤ, ထံၣ်လၢပာ်သးပှၢ်တဂၤနၤ, ပှၤပာ်သးပှၢ်ဒီးဘၣ်လၢနံၣ် 80 ဒ်နၤဧၢ လၢန့ၣ်တဖှဲးကွၢ်ဒီး ဝဲဖါတံၢ်, လၢန့ၣ်ဂၤကိးဝဲဖု, ဝဲဒီးနကဲမနုၤဂၤလဲၣ်, ပဟဲလၢတၢ်သူၣ်အိၣ်သးအိၣ်ဒီးနၤယၤ ထုးပသံဖးဘံၣ်ခိၣ်န့ၣ်, တဘ့ၣ်အဖိန့ၣ် ဖးဘံၣ်ခိၣ်တပျၢ်လီၤကသးန့ၣ် ဖးဖိဖးဖိဖးဖးပျဲၢ်ဂၢၢ်ဒီးဘၣ်နီတမံၤလိာ်, အိၣ်ဖုသးပှၢ်လၢသ့ၣ်ခံန့ၣ် လီၤကမၢလီၤကမၣ်တၢ်တဲဝဲ ဖုသးပှၢ်န့ၣ်ဒီး အကဲဝဲဝံနၤဧၢ ပှၤတဂၤန့ၣ်, ဘၣ်ဃးလၢတၢ်အူတၢ်ပီဒုး နကနၤယံာ်လီၤ ဒ်သိးလၢ ပှၤဒွးတၢ်ကၤတၢ်ကပၤန့ၣ်, မၤသးဝဲတၢ်သးတစဲးဖိ, ဖုသးပှၢ်န့ၣ်, လၢကသံၣ်ကသီဘ့မုၢ်ဘ့ဒီဒုးကျၢၤဝဲက့ၤ, တစဲးဖိတမှဲဖိ, အကွၢ်ဒုးပှၤအံၤ, ပှၤတရဲၣ်ပှၤကညီလီၤမုၢ်, တမ့ၢ်တၢ်ဝံတၢ်နါမုၢ်, ဝဲလံၤသ့ၣ်ပှၤသ့ၣ်ဖိသ့ၣ်လံၤသ့ၣ်, သုတရဲၣ်သုကဲပှၤကူပှၤကညီစဲးစဲးလီၤမ့ၢ်ဧါ, သုတကဲတၢ်ဝံတၢ်နါတဲပဲာ်ပီတဃာ်ဘၣ်လဲၣ်. ယဲဒၣ်ယဟးနၢ်ကျီတၢ်တသ့ဘၣ်, သးပှၢ်အံၤဘၣ်မ့ၢ်လၢသးပှၢ်လၢသးပှၢ်ဆိးက့သံလီၤ, လၢသးပှၢ်သံလီၤ တဘၣ်သးလၢ သံဆူၣ်သံကၠီယဲယံၤဘၣ် ယဲဒၣ်အံၤန့ၣ်, သုကဲတဲပဲာ်ပီတဃာ်, လၢန့ၣ်ဖးဘံၣ်ခိၣ်ကွၢ်ဒီး, တၢ်တဲအီၤဖု နကဲတဲပဲာ်ပီတဃာ်ဝဲလဲၣ်, မ့ၢ်ကဲတဲပဲာ်ပီတဃာ်ဒ်, အီၣ်နၤလၢလံတၢ်တဲအီၤဖု နသးပှၢ်တမီၤန့ၣ် ကဲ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 , နက့ၤလီၤလၢဒဲပူၤတကီၢ် ပကလဲၤထီၣ်လဲၤအိၣ်ကီးနၤသ့က့ၤဧါ, ဖုသးပှၢ်ကနၣ်လၢယၤခီယၤခီ အနၢ်တဘူးဒံးဘၣ်နၤဧၢ, ဖးပျဲၢ်ကိးဝဲလၢညါမးလဲၤဆံးဖဲန့ၣ်ခံဖျၢၣ်, ဖုဖု, ဝဲဖုလံ, နတဲတၢ်သ့သ့သ့ နဝံကွၢ်လဲၤဆံးဖျၢၣ်န့ၣ် ကဲက့ၤဧါ, မ့ၢ်ကဲဒီးကဲ, မ့ၢ်တကဲဘၣ်ဒ်တဘျီညါ ဖုကမွၤလၢနခိၣ်တိသးလီၤနၤဧၢ, နမ့ၢ်လၢဖးဘံၣ်ခိၣ်ဟဲဒုးတၢ် ကဲဝဲပှၤကညီမုၢ်ဆ့ၣ်မုၢ်ဂီၤဒီးမွၤဝဲဘၣ်ဝဲသ့, တမ့ၢ်တၢ်ဝံတၢ်နါဒီး, ဖးပျဲၢ်ဟံးဒီးဝဲလဲၤဆံးကွံာ်ဝဲ ခရၣ်ခရၣ် တၢ်ကဲမးဂီၤဂီၤ, တဘျီန့ၣ်ဖုသးပှၢ်သ့ၣ်ညါလၢပှၤတရၢဒုးကဲပှၤကူပှၤကညီလီၤ, တၢ်လိၣ်တၢ်လဲၤကအိၣ်တမံၤမံၤဧါသ့, တဘျီန့ၣ်သုသ့ၣ်န့ၣ် လဲၤထီၣ်ဝဲလၢဖုသးပှၢ်န့ၣ်ဒဲပူၤန့ၣ်, ဖုသးပှၢ်န့ၣ်အိၣ်တဂၤလီၤတၢ်ဒဲဝဲဒၣ်, တဘျီန့ၣ် ပှၤဖုသးပှၢ်န့ၣ်လဲၤထီၣ် အဝဲဟဲက့ၤလီၤန့ၣ် ဘိလီၤဝဲထံချီဖိနိချီဖိ တဘျီန့ၣ်ဆ့ၣ်နီၤတဲသကိးတၢ်လံ, ဖုဖးဒိၣ်တၢ်တဲအီၤလံၤသ့ၣ်ပှီၤသ့ၣ်, သုဟဲမၤတုၤလၢကဟံးယဃီယတၢ်လီၢ်တၢ်ကျဲဒုး ဘၣ်ဒီးသုသၢဂၤလွံၢ်ဂၤဒုး သုတၢ်လဲၤတၢ်က့ၤတၢ်လိၣ်တၢ်လဲၤကဘၣ်အိၣ်တမံၤ, ကဲ, တဲပၠးဖုတထံၣ်, ဖုမၤစၢၤသုမ့ၢ်သ့ဒီးဖုကမၤစၢၤ, ဖုမၤစၢၤမ့ၢ်တသ့ဘၣ်ဒုး sorry လီၤနီၤ, ဝံသးစူၤဝံသးကမီၤလီၤဝဲန့ၣ်, ဖးဘံၣ်ခိၣ်န့ၣ်မၤသး, အဝဲဟံးန့ၢ်ဝဲတၢ်ကၠိတဲတၢ်န့ၣ် တၢ်တဲအီၤပှၢ်ဖုဧၢ နဒုးပှၢ်လိၣ်ဘၣ်နတၢ်မၤစၢၤတမံၤနၤ, အဝဲဒုးဝဲပလူၤပှၤတဂၤ, ပှၤတဂၤအံၤန့ၣ် တၢ်ဒ်သိးလၢအဝံထီၣ်နါထီၣ် ဒ်သိးလၢဘီၣ်သိၣ်န့ၣ်န့ၣ်, နဝဲမၤဝဲဘီၣ်သိၣ်တၢ်အူန့ၣ် ထ့ဝဲတန့ၢ်လၢၤဘၣ်, လဲၤအီၣ်ထိၣ်ဖိဆီဖိဒ်လၢာ်လံ တၢ်မ့ၢ်သးဒီးပှၤကူပှၤကညီဒ်တအီၣ်ဝဲနီတဂၤဒ်က့ဘၣ်, မ့မ့ၢ်လၢထိၣ်ဖိဆီဖိဒီးကျါ, အဃိဒီးယဆိကမိၣ်န့ၣ် တၢ်တဲအီၤဖုဧၢ, တချုးလၢပဟဲတုၤမးနသ့ၣ်ညါဒံးဘၣ်ဒီးနၤဒ်နဒွးတၢ်ကၤတၢ်ကဘၣ်သ့, နမ့တမ့ၢ်ပှၤလၢဒွးတၢ်ကၤတၢ်ထံၣ်ကၠိပှၤတၢ်ဘၣ်ဒ်ပဟဲတုၤလၢနဒဲခီၣ်ထံးနတသ့ၣ်ညါဘၣ်. ဖုသးပှၢ်ဖိလၢခါဆူ တၢ်တဲလံၤဖိ တၢ်ဒွးတၢ်ကၤဒ်သ့မ့ၢ် တစဲးဖိတမှဲးဖိ နဘၣ်ကၤဒီးဆီသူဃံန့ၣ်, အတဲဂ့ၤတစဲးမး, တၢ်တဲအီၤဖုကံ, ဒီးသုတၢ်အံၤသုလိၣ်သုလဲၤသုလူၤသုဃုကဒီးမနုၤဒ်လဲၣ်နၤ တၢ်မနုၤအပိာ်အပၢ်လဲၣ်. တဘျီဒီးဖးဘံၣ်ခိၣ်န့ၣ် တဲလိာ်တဲဃီန့ၣ် တၢ်တဲအီၤဖုဧၢ, ပလူၤဝဲပှၤတဂၤဒ်ပတသ့ၣ်ညါမံၤသးဘၣ်, ဘၣ်ဆၣ်သနာ်က့ဒီး အဝဲခီဒီးနီၤ တဲပျးဝဲဒၣ်တၢ်အိၣ်တၢ်လီၢ်တၢ်ကျဲ တဲဝဲကန့ၣ်ကန့ၣ်ဝံၤန့ၣ်, ဖုသးပှၢ်န့ၣ် အဝဲဖးအုးမးဆၢဖုဒီး အ့ၣ်တၢ်တဲအီၤဖိသ့ၣ်လံၤသ့ၣ်, ဒီးဖိဒိၣ်နၢ်ပှၤတဂၤန့ၣ် လိၤလၢကပုၢ်နၤ, လၢတၢ်လဲၤဂဲၤသုယီၤ, ယဲအံၤမ့ၢ်ဘၣ်လၢလါဒိၣ်လါပှဲၤန့ၣ် ပှၤမ့ၢ်အပျၢ်လီၤတဲပြဲၤ အပျၢ်လီၤပီတဃာ်န့ၣ် ဟဲဂဲၤယၤမးမး, တၢ်မ့ၢ်သးဒီးဂဲၤယၤတန့ၢ်ဘၣ်, နလဲၤဂဲၤတုၤလၢသုဒူသုသဝီ သုဘၣ်ဟဲတၢ်သုတဲထီၣ်ဘးတၢ်သၢသီလွံၢ်သီယဲၢ်သီကျဲညါနီၤ နကဝဲန့ၣ် တၢ်တဲအီၤဖု, ပှၤ, တဘျီန့ၣ် ဖုသးပှၢ်တဲအီၤ တၢ်တဲအီၤမၢပှၤတဂၤန့ၣ် ဒ်ယသ့ၣ်ညါ, လၢညါန့ၣ် ဟဲဟးအိၣ်သကိးဘၣ်ယၤက့ၤ တၢ်တဲအီၤလံၤဖိ, ပှၤတဂၤန့ၣ် ယသ့ၣ်ညါ, ပှၤတဂၤန့ၣ် ဒီးတမ့ၢ်လၢပှၤအၢပှၤသီဘၣ်ခီၣ်ထံးခီၣ်ဘိန့ၣ် မ့ၢ်ဒၣ်ပှၤဂ့ၤပှၤဝါလီၤ. ဘၣ်ဆၣ်သနာ်က့ဒီး ခီဖျိလၢပှၤမၤအီၤတဘၣ်ဘၣ်, ပှၤမၤအီၤတဘၣ်ဘၣ်န့ၣ်သၢ ဒီးအဝဲဒၣ်မၤသံမၤဂီၢ်ဘၣ်တၢ် မၤသံမၤဂီၢ်ဘၣ်ပှၤကူပှၤကညီန့ၣ် တမ့ၢ်ပှၤယံၤပှၤယီၤဘၣ် ကဲဝဲဒၣ် အတခွါဒီးအကစၢ်လီၤ. မၤသံဝဲခီဖျိလၢအီသံးမူန့ၣ် အတၢ်ကတိၤတရီတပါအီၤ အတၢ်မၤအီၤဒီး လၢန့ၣ်ခီဒီးဘၣ်လၢအိၣ်ဒီးကသံၣ်ကသီ နၤဒၣ်ထ့သူၣ်ထ့သးတန့ၢ်ဘၣ်ဒီး မၤသံမၤဂီၢ်လိာ်သးလီၤ. အဃိဒီးပှၤဒူဖိတဝီဖိပှၤဒုးဘၣ်န့ၣ် စးထီၣ်ဖဲန့ၣ် ပှၤထိၣ်လီၤမၢ်ပှၤဆီလီၤမၢ်ဒီး ပှၤဒုးဘၣ်တုၤလၢအဝဲဘၣ်ဟးလၢတဝီချၢန့ၣ် မ့မ့ၢ်လၢအဖိအမါအီၤဒီး မ့ၢ်အအိၣ်အတအိၣ်အဒုး ဖုဒုးတသ့ၣ်ညါလၢၤက့ၤဘၣ်. ဒီးဖုဆိကမိၣ်ဒုးသံလၢ်သၢ တၢ်လၢဘီၣ်သိၣ်မၠိကတၢ်အီၣ်တၢ်ခဲလၢာ်ဒီး တဘျီန့ၣ်ဖးဘံၣ်ခိၣ်တဲပှၤဖု, နတဲပျးလီၤတံၢ်လီၤဆဲးလၢတၢ်လီၢ်ဒံး မ့ၢ်သ့န့ၣ် ပကလူၤတနံၤညါလီၤ, ပကစ့လီၤ. အဖုသးပှၢ်န့ၣ်ကနၣ်ယၤခီယၤခီ အါ တၢ်တဲဖုလံၤသ့ၣ်, ဘၣ်ဃးလၢဖိဒိၣ်ဂၤန့ၣ် တလိၣ်သုစ့ဘၣ်လဲၣ်, သုသိၣ်သုသီကဲလံ, ဒီးသုမၤဟးဂီၤက့ၤကသံၣ်ကသီတရၢန့ၣ်ကဲလံ, တလိၣ်လၢသုမၤသံအီၤဘၣ် ပှၤတဂၤန့ၣ်, သုမၤသံအီၤန့ၣ် အါထီၣ်သုတၢ်ဒဲးဘးခီလီၤလီၤ. အဖးဘံၣ်ခိၣ်ကနၣ်ယၤခီယၤခီ, မ့မ့ၢ်လၢဖးလံကျိ ဖးဒ့ၣ်သုးဂၤဒုး အါ တၢ်တဲဖု နမၤသံမ့ၢ်တသ့ဘၣ်ဒ်အမဲာ်သးတဘ့ၣ်န့ၣ်ဒုး ဘၣ်မွၤနၤ, ဘၣ်မွၤလၢအအၢယၤတၢ်, သ့ၣ်ညါ, ကွၢ်သုန့ၣ်, တဘျီန့ၣ် ဖုသးပှၢ်န့ၣ်ဒွးန့ၢ်အီၤနၤ, ပှၤဖုသးပှၢ်ဒွးန့ၢ်အီၤန့ၣ် တၢ်တဲဝဲဖးတံၢ်ဂၤန့ၣ် အိၣ်လၢတၢ်လူၢ်ခိၣ်လ့ကျါန့ၣ်, လၢကစၢၢ်လူၢ်ခိၣ်လ့ကျါန့ၣ် ပှၤဖုသးပှၢ်တဲအီၤ အါ တၢ်တဲဖုလံၤ, ပှၤတဂၤန့ၣ်လဲၤလၢကယၤကယၤ အတၢ်လီၢ်နလဲၤဃုတဘၣ်ဘၣ်ပှၤအံၤ, ပှၤကျၢတၢ်အူတၢ်ပီ ပှၤမၤတၢ်ဘၣ်မဲာ်သ့နၤဧၢ, အဃိန့ၣ် သုမ့ၢ်ဘၣ်သးမးလၢတၢ်အုးလၢသုကီၢ်ဒ်န့ၣ်ကဲ, ခဲမနၤန့ၣ်မ့ၢ်အိၣ်သကိးဖု, ဖုကကိးတုၤလၢဟဲလီၤပှၤဝဲ, ကိးတဟဲဘၣ်မးမးအိၣ်တသ့ဘၣ်လီၤ. လၢန့ၣ်ခီသုသ့ၣ်န့ၣ် ပှၤတဲလီၤသးဘၣ်နၤဘၣ်နၤဝံၤန့ၣ်, နကွၢ်ဒီးဂ့ၤန့ၣ်, နကနၣ်မုၢ်ဟါလီၤတုာ်န့ၣ် ပှၤကိးဝဲလံ, ဖုဖးဒိၣ်ဂၤန့ၣ် ကိးဝဲဒၣ်ဘၣ်ဃးလၢ နဖါတံၢ်လၢကဲထီၣ်ဝဲဘီၣ်သိၣ်ဂၤန့ၣ်, အဖးပျဲၢ်ရူးဒီးဝဲတၢ်ထုကဖၣ်သးကမဲန့ၣ် ကိးဒီးကိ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 းန့ၣ် ပှၤတၢ်လၢမုၢ်ဟါလီၤလံၤန့ၣ် တုၤလၢဖးဖီမုၢ်န့ၣ်, ပှၤလၢနတဂၤခးဝဲတကဲလၢၤက့ၤနၤ ဟဲသဝးနၤ, ဟဲဘူးထီၣ်, ဘူးထီၣ်ဘူးထီၣ် ဟဲတုၤလၢပှၤဒၢးဃၢၤန့ၣ်, ကလံၤစိးန့ၣ်နၤဧၢ, တၢ်ဖု နၤတဂၤအံၤနီၤ ကိးမၤယၤဘၣ်မနုၤလဲၣ်, လၢတဲကတၢၢ်န့ၣ်, လၢန့ၣ်ဖးဘံၣ်ခိၣ်ဆိကမိၣ်ဝဲပှၤတဂၤဒ်မ့ၢ်တမၤသံဘၣ်နာ်က့ ဘၣ်မၤဆါဖးပျဲၢ်ဂီၢ်လီၤဂီၤကျိတီတီခဲန့ၣ် ဖံဘၣ်ခိၣ်ဒီးဖံဘၣ်ခိၣ်လၢတၢ်ပူၤဃီန့ၣ်, ဖးဘံၣ်ခိၣ်ခွဲးလီၤကျိကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးလၢဒဲပူၤဃီဖဲန့ၣ်ထံၣ်န့ၣ် ဘျါအံၤန့ၣ်ခုၣ်လံလူဝဲပှဲၤဒဲပူၤန့ၣ်, လၢန့ၣ်တၢ်ကပၤထံဒဲကပၤပှၤကိးပာ်သးအိၣ်ဒီးဖဲန့ၣ် မ့ၢ်ပှၤကူပှၤကညီကလုာ်နီတဘျီဝဲလဲၣ်, ဟဲလီၤတဲတၢ်မုၢ်ကီးဒုးပှၤကညီကလုာ်ဒီး, န ပှၤကိးဖးဒီးဖဲန့ၣ် ဘီၣ်သိၣ်ပှၤသံဝဲအကလုာ်န့ၣ်, သုသ့ၣ်န့ၣ်မၤသးလၢဖးဒ့ၣ်သုဂၤန့ၣ် အအိၣ်လၢဒဲပူၤတခွဲန့ၣ်ညါမၤကၠိ ဝါခီဒ်န့ၣ် ဝ့ၢ်ကးနိကးဝဲဖါတံၢ်ဂၤန့ၣ် နကွၢ်ဒီးဂ့ၤ, အီၣ်တဘျီန့ၣ် ဖါတံၢ်ဂၤန့ၣ် နဖးပျဲၢ်ကိးပသူဒီးလၢကလုၢ်ဖးဒိၣ်န့ၣ်, ဝါ, ဝါကၠီ, နသးပှၢ်သံလံဒီး, နကိးမးယၤဟဲတမုာ်ဘၣ်ဘၣ်ဟဲ ဟဲတသ့ဘၣ်ဘၣ်ဟဲ နကိးမးယၤ နမၤတၢ်ဒ်ယမ့ၢ်သ့ၣ်ညါ ယအီၣ်သံသိနၤလၢညါဖးယံာ်လံ, ဝါ ဖါဒ့ၣ်သုးတဲအီၤ, စးထီၣ်တဲနီတမံၤတဂ့ၤ, ဖးပျဲၢ်ကနိဒီးကနိကနိကနိ ဘီၣ်သိၣ်ဖီဘီၣ်သိၣ်, ဝ့ၢ်ဝါတၢ်တဲဝဲန့ၣ်, နဖးပျဲၢ်တပျဲၢ်ဖဲန့ၣ်တဘံၣ်အဖိလီၤ, အဖးဘံၣ်ခိၣ်န့ၣ်ကနၣ်လိညါမးနၤပှၤတဂၤအံၤ, ဖးဘံၣ်ခိၣ်ဝးလီၤဆဲးခူၣ်ခံဂၤတဂၤနၤဧၢ, ကအၢဒီးကၢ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 ဖဲန့ၣ်တဘံၣ်အဖိန့ၣ်, ဒ်သိးလၢဖးဘံၣ်ခိၣ်တၢ်ဂံၢ်ဆူၣ်ဝဲ ဖီၣ်ဝဲဘီၣ်သိၣ်န့ၣ် ချုးသွါတၢ်ကဲဒီးဘီၣ်သိၣ်န့ၣ် ဖးလံကျိန့ၢ်ထီၣ်နီၣ်လံၤတူၢ်ဆးလံဒ်န့ၣ်, ဖးလံကျိဝဲလဲၣ် ဖးဒ့ၣ်သုးန့ၣ်, ဖးဒ့ၣ်သုးယဲၢ်ညါမးဘီၣ်သိၣ်ဖးတံၢ်ဖးဘီဒ်န့ၣ် အကီၢ်ကျၢၢ်ခံန့ၣ် ထၢ, ရံလီၤမ့မ့ၢ်န့ၣ်ဘီ, နကွၢ်ဂ့ၤဧါ, ဖးဒ့ၣ်သုးဝးဃီတီညါမးဘီၣ်သိၣ်နၢ်ခိၣ်သးခံန့ၣ် ဘီ, ဖူဖူ, တီဒီးတီ တီဖဲန့ၣ်တဘံၣ်အဖိဒီးအါအါ လၢန့ၣ်ဒုးတၢ်မဲလီၤဆူမဲပိာ်ခီဖျုလၢာ်ကၠီဒီး, အတီဝဲဖဲန့ၣ်သ့ၣ်နီၣ်တီန့ၣ် ကးတူာ်ဖျး, နတဘျီန့ၣ်, ဖးပျဲၢ်ဝးဃီထီညါမးဘီၣ်သိၣ်ဒ်န့ၣ်မဲာ်သၣ်န့ၣ်, ဖးဒ့ၣ်သုးထီဒီးထိထိအါအါလၢန့ၣ်မဲာ်သၣ်လီၤလ့ဒီလၢာ်ဒီး, တပျ့ၤတပျ့ၤဖဲန့ၣ်တဘံၣ်အဖိဒၣ်တၢ်ကဲထီၣ်က့ၤလၢပှၤကညီဒၣ်, ကဲထီၣ်လၢပှၤကညီန့ၣ်, မဲာ်သၣ်တံာ်မုၢ်တံာ်တၢထီၣ်မုၢ်ထီၣ်လါကသါက့ၤတဖျၢၣ်, တဖျၢၣ်န့ၣ်ကသံလီၤ တၢ်တဲဝဲဖါတံၢ်ဂၤန့ၣ်, အဖုသးပှၢ်န့ၣ်ဟဲကွၢ်လီၤအါအါ, ပှၤဖုလံၤသုမၤတၢ်ကဲထီၣ်တၢ်ဒဲးဘးနၤဧၢ, မၤဖဲကြၢးမၤဖဲကြၢး, သုမၤတၢ်ကၢ်တလၢ, ပှၤအံၤန့ၣ်န့ၣ် ခီကသံၣ်ဂဲၤအီၤထဲသးတန့ၢ်ဘၣ်လီၤ ပှၤအံၤန့ၣ်, အါအါ, ယကကူ ယကူသ့, ဖုသးပှၢ်န့ၣ် ရူးဒီးဝဲတၢ်အူတၢ်ပီန့ၣ် နနူနူတဘံၣ်အဖိန့ၣ်, ကလံၤန့ၣ်ဟဲအူဒီးဟဲအူဟဲအူဖဲန့ၣ်တဘံၣ်အဖိလံ, ဖဲန့ၣ်ဖါတံၢ်ဂၤန့ၣ်အလိၤန့ၣ် နမ့ၢ်တၢ်ကသွံသူသူအမတၤလဲၣ်သ့ၣ်ညါဘၣ်နၤ, ဒ်ထီၣ်ညါမးသူသူသူဒ်ထီၣ်ဒ်ထီၣ်လၢကစံၣ်လၢတၢ်လီၢ်အဂၤန့ၣ် ကဒ်က့ၤလၢတၢ်လီၢ်အဂၤန့ၣ် ပှၤ အတၢ်န့ၣ်ကဘၣ်ဟဲဝးလီၤဖဲန့ၣ်ဖု, အဝဲဖုဖးဒိၣ်ဖုသးပှၢ်တဂၤန့ၣ် အကတံၤဖိတဖျၢၣ်အပူၤန့ၣ်, အဝဲအတၢ်တဘံၣ်အဃိဒီးဝးလီၤဝဲလၢာ်ဒီး ဖုဖးဒိၣ်ဖုသးပှၢ်န့ၣ် ကးပံာ်ဝဲခိၣ်ဃဲ, ပှၤဘျီန့ၣ် မ့မ့ၢ်ဒ်သိးလၢဖါတံၢ်လၢအဝဲတဂၤန့ၣ် လၢအကဲဝဲဘီၣ်သိၣ်တဂၤန့ၣ်ဒုး တၢ်တဲဝဲမဲာ်သၣ်န့ၣ် ထီၣ်အုးထီၣ်ပူၤဒီးဘ့ၣ်ဝဲကဲထီၣ်က့ၤပှၤကညီန့ၣ် ကွၢ်လီၤသးတဘူၣ်လၢလိၤ, ဖးဒ့ၣ်သုးကသါညါ မၤသးယါလီၤ, ဒွးဘၣ် ပှၤ ဖးဘံၣ်ခိၣ်အီၤဒုးမၤသးကစၢ်န့ၣ် ထ့သးန့ၣ် တၢ်ညါဖိထီၣ်န့ၣ်, ဘျီန့ၣ်တၢ်တပျ့ၤဝဲတၢ်န့ၣ် တုၤလၢမုၢ်ဝါထီၣ် တုၤလၢမုၢ်ဝါထီၣ်ဒီး ပှၤဖါတံၢ်န့ၣ် တၢ်တဲဝဲအါအါ, ကဲထီၣ်က့ၤပှၤကညီမုၢ်ဆ့ၣ်မုၢ်ဂီၤလီၤ, တၢ်အူတၢ်ပီကသံၣ်ကသီဟးဂီၤလၢာ်လံ, ပှၤမၤဟးဂီၤက့ၤဒၣ်ကၠီဖဲလံနၤ, တဘျီန့ၣ် ပှၤနဝဲကွၢ်တၢ်ယၤခီယၤခီ အါအါ ပှၤတရၢဒုးမၤတနၢၤလၢၤဘၣ် မ့ၢ်မၤဒုးသံလီၤ, မ့ၢ်လၢ ဖုဒွးတၢ်ဖုကၢ်တဂၤန့ၣ် ဖုဝံတဂၤန့ၣ်သု, တၢ်ဝံအပှၤန့ၣ်, တၢ်တဲအၢ ဖုလံၤ, ဖိဒိၣ်, ဖုဒ့, အိၣ်ဒီးယၤဖဲဘၣ်လီၤ တလိၣ်လွဲၤလၢအဂုၤအဂၤနီတကၠိလၢၤတဂ့ၤ, နအိၣ်ဒီးယၤဖဲန့ၣ် နမူကထၢဒံး တဘျီန့ၣ် မ့မ့ၢ်လၢသုသ့ၣ်န့ၣ်, ကွၢ်ဒုးပှၤတဂၤဒ်မ့ၢ်မၤသံအီၤသံလီၤ အဃိန့ၣ်ဒီး ဘၣ်ကနၣ်လၢဖုဝံတဂၤကလုၢ်က့ၤ, တဘျီန့ၣ် အိၣ်ဝဲဒီးဖုဝံန့ၣ် ဖဲန့ၣ်ထီၣ်ဘးဖဲန့ၣ်သၢသီ, ဝံၤန့ၣ် ကွၢ်လီၤသးမဲာ်ယၤခီယၤခီ, ပှၤတဂၤဒ်ဘၣ်ပျၢ်စုပျၢ်ခီဖဲလီၤ, ဃ့ဝဲတၢ်ခွဲးတၢ်ယာ်လၢဖုဝံဒီးဖုဝံတဲအီၤသ့ၣ်ညါ သုမ့ၢ်ဘၣ်သးက့ၤဒီးက့ၤ, တဘျီန့ၣ်အသုသ့ၣ်ဖဲန့ၣ်လွံၢ်ဂၤန့ၣ် တဲဝဲဖါတံၢ်ဂၤန့ၣ်, ဒီးဖါတံၢ်ဧၢ, လၢခံလၢလာ်ဒုးတၢ်အူတၢ်ပီနမၤဘူၣ်မၤဝးန့ၣ် လဲၤအီၣ်နၤလၢဒူသဝီတဘျီ ယကလီၤနကိာ်ဘိသီတဲာ်ထုဧါ, ဖါတံၢ်ဂၤန့ၣ် ကစၢ်စံၣ်ကၠီၤလီၤသးအံၤလီၤ, အါအါ, မၤဝဲပှၤတဖှဲးတန့ၣ်လီၤဒုးမၤဘၣ်န့ၣ်, တဘျီန့ၣ်န့ၣ် အသုသ့ၣ်ဖဲန့ၣ်လွံၢ်ဂၤန့ၣ်, ဝံထီၣ်ကဒီးဝဲကျိဖိဝၣ်ဖိထၢၣ်ဖိမီၣ်ဖိ ဘိၣ်ထီၣ်ဝဲတၢ်ပိာ်တၢ်စှၤန့ၣ်န့ၣ် နဝဲတုၤလၢမုၢ်ဝါသီတဂီၤန့ၣ်, ဝဲတၢ်န့ၣ်ထီၣ်ဘးခဲလၢာ်ခဲဆ့န့ၣ် တၢ်လွံၢ်သီဖဲန့ၣ်, တဘျီန့ၣ်လၢသီတဂီၤန့ၣ် ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိဒီး, ဟဲက့ၤဝဲဒၣ်လၢအဟံၣ်အဃီန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိကိးဒံကိးဂၤဒဲးသ့ၣ်, မ့ၢ်ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်တၢ်ကူၣ် 30 ဒုးကတၢၢ်ဖဲလီၤ. ပှၤလၢကနၣ်မ့ၢ်မုာ်ဒီးကိး subscribe ဟ့ၣ်ဂံၢ်ဘါစၢၤ, စံးဘျုးအဝဲကနၣ်တၢ်ဖိကိးဂၤဒဲးလၢဟ့ၣ်ဂံၢ်ဘါ, ပှၤမၤသးတၢ်တဟါညါ ယဟဲတဲတၢ်လၢပျၢၤနီၢ်ကၠးဖုတစဲးဖိတၢ်တဖျၢၣ် ယဘၣ်တဲအီၤခံသီညါ, အဃိန့ၣ်ဒီးဝံသးစူၤလီၤ တၢ်ဆၢကတီၢ်စှၤဘၣ်တဲဂုာ်လီၤက့ၤလီၤနၤဧၢ နတဲဂုာ်လီၤနာ်က့ဒီး ပာ်လီၤတၢ်လၢပျၢၤနီၢ်ကၠးဒ်ယ့ၢ်, အဃိန့ၣ်ဝံသးစူၤလီၤ တမံၤဂ့ၤတမံၤဂ့ၤ တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤနၢၤအီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်သုကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးလီၤနီၤ.